ဖီၣ်န့ၣ် Hello ကဲ ဟါလၢအဂ့ၤ ကိးဒံနီၢ်ဂၤဒဲး ဒီပုၢ်ဝဲၢ်သ့ၣ်, သုမံလၢာ်လံဧါ, သုတမံဒံးဘၣ်နီၤ, ယသ့ၣ်ညါသုတမံဒံးဘၣ်, နၣ်ရံၣ် 10 ဘျဲၣ်ဒံးလီၤလၢအဝဲန့ၣ် Minnesota ဝဲန့ၣ်, အနၣ်ရံၣ် 10 ဒီး 43 မံးနံး, okay, ကဲ Happy Easter နီၤ. တနံၤညါအံၤန့ၣ် မ့ၢ်ဝဲဒၣ် Good Friday မ့ၢ်နီၤ, Good Friday ဒီး Sunday မုၢ်အိၣ်ဘှံးနံၤန့ၣ် ကမ့ၢ်ဝဲဒၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤမ့ၢ်ဧါနီၤ. တနံၤညါအံၤန့ၣ် မ့ၢ်ဝဲဒၣ်လၢကစၢ်ခရံာ်တဝဲန့ၣ် ဘၣ်တၢ်ပာ်လီၤလၢသွၣ်ခိၣ်ပူၤ အဃိန့ၣ် လၢ Sunday အီၤန့ၣ် ကမ့ၢ်ဝဲဒၣ်လၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤနီၤ. ယတဲမ့ၢ်ကမၣ်ဒီးဝံသးစူၤနီၤ. တဲသီၣ်ဒိၣ်ဒိၣ်တဘူၣ်ဘၣ်လီၤ လၢတၢ်ခဲန့ၣ် အမံၤကဲ ယတဲခဲအံၤနီၤ, ယသးပ့ၤနီၣ်အဃိဧါ. ကဲ Easter Sunday ဒီး Bunny န့ၣ် ကဲအဘၣ်ထွဲလိာ်သးဒ်လဲၣ် တသ့ၣ်ညါဘၣ်. နာ်က့ကီၢ်မုၢ်နုာ်န့ၣ် အဝဲ Easter Sunday ဒီးအဝဲန့ၣ် Bunny န့ၣ် အဝဲသွဲဃုာ်ဝဲလၢတၢ်ဂ့ၢ်ဒ်လဲၣ်အီၤန့ၣ်န့ၣ် ပတသ့ၣ်ညါဘၣ်. ကဲ တဟါညါအံၤန့ၣ် ပတဲဘၣ်ဃးဝဲဒၣ်လၢအမဲရကၤကဘီယူၤတဘ့ၣ်န့ၣ် တၢ်ခးလီၤတဲာ်ဝဲဒၣ်လၢ Iran ဒီးပာ်ဝဲဒၣ်ဒီးအမဲရကၤသုးဖိမ့ၢ်ထံဧါ. ခဲအံၤန့ၣ် Iran ဒီးအမဲရကၤဒၣ်ဝဲခံဖုလၢာ်န့ၣ် အဝဲသ့ၣ်လူၤဃုကရီဝဲဒၣ်, လူၤဃုကရီဝဲဒၣ် အဝဲန့ၣ်ပှၤသုးဖိနီၤ, ပှဲၤဂၤလဲၣ်ဒီး ပတသ့ၣ်ညါဘၣ်အဃိန့ၣ် ပကကွၢ်ဝဲဒၣ်လၢတၢ်ကစီၣ်ဖဲအံၤ ဘၣ်မနုၤဃိလဲၣ်နီၤ. အမဲရကၤမ့ၢ်ထံၣ်ဆိဒ်န့ၣ်နီၤ ကဂ့ၤ Iran မ့ၢ်ထံၣ်ဆိဝဲဒၣ်အမဲရကၤသုးဖိဒီး ယဲဒ်ယတဲတဘူၣ်ဘၣ်နီၤ, မ့ၢ်ကမၤဝဲဒ်လဲၣ်နီၤ, မ့ၢ်ကစၢလီၤစဲၤသ့ဧါ, မ့တမ့ၢ်ဘၣ်န့ၣ် မ့ၢ်ကဃ့ထီၣ်တလဲဝဲဒၣ်လၢ တၢ်တမံၤမံၤဧါ ကန့ၣ်မ့ၢ်မ့ၢ်နီၤ, ဒ်သိးကဟံးန့ၢ်ဝဲဒၣ်ကန့ၣ်ဒီး ကအိၣ်ဝဲဒၣ်လီၤတံၢ်လီၤအဃိန့ၣ် ပကကွၢ်စၢ်ဝဲနီၤ တၢ်ကစီၣ်ခဲအံၤမ့ၢ်နီၤ. လီၤအဲၣ်ဒိၣ်မးဒီး တဲဝဲဒၣ် thank you လီၤနီၤ, တၢ်ပဆဲးသးလီၤအဲၣ်လီၤအဃိသတးန့ၣ် သုမ့ၢ်မိၣ်သးလီၤအဲၣ်န့ၣ် ဆဲးသးနၢ်ဟူဧါ, မ့ၢ်အိၣ်ဃးတုၤဃးတၢၢ်န့ၣ် ဃးတုၤဃးတၢၢ်ကိးဂၤဒဲးလီၤမ့ၢ်ဧါနီၤ, မ့ၢ်ဆဲးသးန့ၣ်ဂ့ၤကိးဂၤဒဲးလီၤ. Okay ကဲ ဆဲးလီၤအဲၣ်သးဖဲဘၣ်ဖဲဘၣ် ဖိဝၤအိၣ်လံ ဆဲးလီၤအဲၣ်သးနာ်က့သ့ၣ် မတၤမၤကွၢ်တဂ့ၤလၢၤဘၣ်မ့ၢ်ဧါ. ကဲ ခဲအံၤန့ၣ် ပကကွၢ်ဝဲဒၣ်နီၤ တၢ်ကစီၣ်ဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢ Okay ယကွၢ်ဝဲဒၣ်လၢအဝဲန့ၣ် ကဘီယူၤ jet ခံဘ့ၣ်နီၤ, တဲဒၣ်လၢကဘီယူၤ jet ခံဘ့ၣ်တဝဲန့ၣ် လီၤတဲာ်ဝဲဒၣ်နီၤ, ဒီး ခဲခဲအံၤတဝဲန့ၣ်နီၤ မ့ၢ်ဝဲဒၣ်ဒ်သိးတၢ်လီၤဘၣ်ယိၣ်လၢပှၤသုးဖိသ့ၣ်တဖၣ်လၢ အပာ်ဝဲဒၣ်လၢကဘီယူၤ ဒ်သိးအကဲပှၤနီၣ်ကဘီယူၤ အကဲသုးကန့ၣ်သုးမ့ၢ်နီၤ အဃိန့ၣ် You look beautiful tonight နီၤ. Thank you နီၤ, တဟါညါအံၤဆဲးထီၣ်သးနီၤ ဒိၣ်တၢ်ဂ့ၤဝဲနီၤ အဃိသတးန့ၣ် ယကၤဒီးယဆ့ကၤမံတဘ့ၣ် ယဆ့ကၤမံတဘ့ၣ်လီၤအဲၣ်နီၤ, နီၤန့ၣ်န့ၣ် အအိၣ်ဒီး cherry ဖီနီၤ မ့ၢ်ဧါနီၤ. နမ့ၢ်သးနာ်က့ မ့ၢ်ကၢ်ထီၣ်ဂီၢ်စဲးဒီးဂ့ၤဂီၢ်စဲးနီၤ, ကိးနံၤဒဲးန့ၣ် လီၤဘှံးလီၤတီၤဝဲန့ၣ်ဘၣ်နီၤ, ဖူမဲာ်ဖူနါတချုးနီၤ, အဝဲန့ၣ်ခွံခိၣ်ခွံနၢ်တချုးနီၤ, တဟါညါန့ၣ် သးဖှံဂီၢ်စဲးအဃိသတးန့ၣ် Okay ပကကွၢ်ဝဲဒၣ်လၢတၢ်ကစီၣ်နီၤ, ဆဲးလီၤအဲၣ်သးခါန့ၣ် အါတလၢလံနီၤ. တဲဝဲဒၣ်လၢ one crew member from US fighter jet, အမဲရကၤအ fighter jet တဘ့ၣ်တဝဲန့ၣ် shot down over Iran and has been rescued by US force နီၤ, တဲဒၣ်လၢဘၣ်တၢ်ခးလီၤတဲာ်ဝဲဒၣ်အီၤလၢ Iran ပူၤ ဒီးတဲဒၣ်လၢအမဲရကၤသုးတဝဲ လဲၤမၤန့ၢ်က့ၤဝဲဒၣ်အီၤနီၤ, ဒီးတၢ်ကစီၣ်ပာ်ဖျါထီၣ်ဒၣ်လၢ Friday တနံၤညါအံၤတဝဲနီၤ, ဘျီဘၣ်ဆၣ်ဒီးန့ၣ်နီၤ အလီၤမၢ်ဒံးဝဲဒၣ်တဂၤဒံးနီၤ, fighter jet န့ၣ် ကမ့ၢ်ဒၣ်တဘ့ၣ်လီၤနာ်က့လီၤတဲာ်န့ၣ်ခံဂၤဟီဧါနီၤ, ပကွၢ်စးအံၤ ကစၢ်ဒီး တၢ်ကစီၣ်တခါဒီး free တမ့ၢ်ဘၣ်ပှ့ၤဂၤဒီးကမၤဝဲန့ၣ်နီၤ, okay okay, three နီၤ, သၢဂၤနီၤ, တမ့ၢ်တၢ်ခဲအံၤဘၣ်. Okay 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 လၢတၢ်ခဲအံၤ sorry နီၤ, အဃိန့ၣ် လီၤတဲာ်ဝဲဒၣ်န့ၣ်နီၤ ခံဂၤနီၤ ပှၤထံၣ်န့ၢ်က့ၤဝဲဒၣ်တဂၤ ဒီးဟးလီၤမၢ်ဝဲဒၣ်တဂၤဒံးနီၤ, တၢ်ကစီၣ်ဖဲအံၤန့ၣ်နီၤ တဲဒၣ်ခဲခဲအံၤဒၣ်ဝဲန့ၣ် အမဲရကၤသုးဒီးလူၤဃုကရီဝဲဒၣ် F-15 fighter jet နီၤ လၢဘၣ်တၢ်ခးလီၤတဲာ်ဝဲဒၣ်လၢ Iran တဝဲနီၤ, pilot တဂၤနီၤ ပှၤနီၣ်ကဘီယူၤတဂၤတဝဲန့ၣ် ဘၣ်တၢ်မၤန့ၢ်က့ၤဝဲဒၣ်အီၤ မူဒံးလီၤနီၤ, အသးသမူအိၣ်အတသံဘၣ်နီၤ တၢ်မၤန့ၢ်က့ၤဝဲဒၣ်အီၤ, ဘၣ်ဆၣ်ဒီးအဝဲတဂၤအီၤဒ်န့ၣ်နီၤ တၢ်ဃုဝဲဒၣ်တဘၣ်ဒံးဘၣ်အဃိန့ၣ် ပကကွၢ်ဝဲဒၣ်တၢ်အိၣ်သးခဲအံၤနီၤ, တၢ်အိၣ်သးခဲအံၤန့ၣ် ပက update ဝဲဒၣ် ပက update ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ အဘၣ်ထွဲဝဲဒၣ်လၢ တၢ်ဒုးတၢ်ယၤလၢ Iran US နီၤ, ဒီး ကစၢ်ဒီဒူၣ်နီၤ. ဒီးဆိကတၢၢ်တခါန့ၣ်နီၤ ကွၢ်ဝဲဒၣ်လၢ အမဲရကၤအီၤဒ်န့ၣ်နီၤ ပျၢ်လီၤဝဲဒၣ် helicopter ခံဘ့ၣ်တဝဲနီၤ, helicopter လၢအမ့ၢ်ဒၣ် C-130 tanker fueling ဒီး HH-60G helicopter တဝဲနီၤ, အဝဲသ့ၣ်ယူၤဝဲဒၣ်လၢ Iran ဖီခိၣ်ဒီးလူၤဃုဝဲဒၣ်အဝဲန့ၣ် fighter jet မ့ၢ်နီၤ, လူၤဃုဝဲဒၣ်ပှၤလၢအလီၤတဲာ် သုးလၢအကဲဝဲဒၣ် အနီၣ်ဝဲဒၣ် fighter jet ဒီးအလီၤတဲာ်ဝဲဒၣ်, ဒီးဖဲအံၤတဝဲန့ၣ် ပှၤဘၣ်မူဘၣ်ဒါတဝဲန့ၣ် တဲပျၢ်ဒၣ်တၢ်ကစီၣ်လၢ F-15 fighter jet တဝဲန့ၣ်နီၤ လီၤတဲာ်ဝဲဒၣ်အလီၢ်န့ၣ် မ့ၢ်ဒၣ်တၢ်လီၢ်လၢအကၠီၤကၠိမ့ၢ်နီၤ, Iran န့ၣ်က့မ့ၢ်ထံကီၢ်တဘ့ၣ်လၢအဖးလဲၢ်ကံမ့ၢ်နီၤ, အဃိသတးန့ၣ်လၢသုးလီၤ fighter jet တဘ့ၣ်လၢတၢ်ခးလီၤတဲာ်အလီၢ်ဒီး ပှၤလီၤတဲာ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ်ဒ်သိးလၢကလုာ်ဒူၣ်တၢ်လီၢ်ကၢ်န့ၣ် အဝဲသ့ၣ်နာ်က့သ့ၣ်ကလုာ်ဒူၣ်အိၣ်အမျိုးမျိုးလီၤနီၤ, ဒ်သိးလၢကီၢ်ပယီၤနီၤ ပှၤအိၣ်ဒ်သိး ပှၤကညီဧါ ဆ့ဧါ ကဆ့ကယါကၢ်န့ၣ် အပုံစံမျိုးန့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်လူၤဃုဝဲဒၣ်နီၤ, ဒီး Iran defense official နီၤ လၢ Iran တၢ်ဒီသဒၢဘၣ်မူဘၣ်ဒါလၢအမံၤမ့ၢ်ဒၣ် Ali Akbar Ahmadi အီၤဒ်န့ၣ် တဲဝဲဒၣ်လၢ အဝဲန့ၣ် တဲဝဲဒၣ်လၢအဝဲသ့ၣ်ထုးထီၣ်ဝဲဒၣ်စ့နီၤ, ထုးထီၣ်ဒၣ်စ့လၢ dollar 6000 ဘျဲၣ်ညါလၢ ပှၤမ့ၢ်မၤန့ၢ်ဝဲဒၣ် အမဲရကၤသုးတဂၤအံၤန့ၣ် ပှၤကဟဲက့ၤကၠီၣ်န့ၢ်ဝဲဒၣ်မူဒံလီၤနီၤ, သးလီဝဲဒၣ်မူဒံနီၤ, ဘၣ်မနုၤဃိလဲၣ် သုးဖိတဂၤဝဲန့ၣ်န့ၣ်နီၤ လၢ Iran အဂီၢ်ဒ်န့ၣ်နီၤ ကမ့ၢ်ဝဲဒၣ်တၢ်လၢာ်ပှ့ၤဖးဒိၣ်တခါလီၤနီၤ, အဝဲသ့ၣ်ကသူဝဲဒၣ်ပှၤတဂၤန့ၣ် ဒီးက negotiate ဝဲဒၣ်န့ၣ် လီၤတံၢ်ဝဲဒၣ်လီၤနီၤ. 3 minutes ago, I saw one of the posts of them has been captured by Iran force. I wish that's not true. မ့ၢ်ဧါ, 3 minutes ago လီၤ. အဝဲန့ၣ် ပှၤထံၣ်က့ၤတဂၤအီၤဒ်န့ၣ် ပှၤထံၣ်က့ၤတဂၤအီၤဒ်န့ၣ် လၢအမဲရကၤထံၣ်က့ၤဝဲဒၣ်လီၤမ့ၢ်နီၤ, လၢအမဲရကၤသုးတပၤလီၤ. နာ်က့အဝဲတဂၤန့ၣ် အလီၤမၢ်ဝဲဒၣ်ဒ်လီၤ. ယဆၢမုၢ်လၢ်လၢဒ်သိး အလဲၤလီၤမၢ်ဝဲဒၣ်လၢကလုာ်ဒူၣ်တၢ်လီၢ်ကၢ်န့ၣ် ပှၤကပာ်ခူသူၣ်အီၤဒီး ပှၤကမၤစၢၤကီးကၢ်န့ၣ်နီၤ. ဘၣ်မနုၤဃိလဲၣ် လၢ Iran ထံဖိကီၢ်ပူၤနာ်က့ ထံဖိကီၢ်ဖိသ့ၣ်န့ၣ် အဝဲသ့ၣ်ထီဒါက့ၤဝဲဒၣ် တၢ်ဘူၣ်တၢ်ဘါခိၣ်နၢ်လၢအပၢတၢ်တဖုအံၤစ့ၢ်ကီးလီၤမ့ၢ်. လီၤဂာ်ဒ်သိးကီၢ်ပယီၤန့ၣ်ထံၣ်ဧါနီၤ, ဒ်သိးကီၢ်ပယီၤန့ၣ် ပှၤကမျၢၢ်လၢအထီဒါက့ၤဝဲဒၣ် မင်းအောင်လှိုင် ဒီးသုးမီၤစိရိၤသ့ၣ်အိၣ်ဒီဒူၣ်ဝဲဒၣ်ကၢ်န့ၣ်လီၤမ့ၢ်နီၤ. အဃိသတးန့ၣ် ယဆၢမုၢ်လၢ်လၢအသုးတမ့ၢ်တဂ့ၤနီၤ, မ့မ့ၢ်သပှၢ်တၢၢ်ဒုး အဝဲသ့ၣ်ကသူဝဲဒၣ်ပှၤတဂၤန့ၣ်နီၤ. ဒီးဖဲအံၤတဝဲန့ၣ်နီၤ အမဲရကၤ department အမဲရကၤ State Department တဝဲန့ၣ်နီၤ မၢဝဲဒၣ်ပှၤအမဲရကၤဖိသ့ၣ်တဖၣ်ကဟးထီၣ်ဝဲဒၣ်လၢ Lebanon ထံကီၢ်တဝဲနီၤ. ဘၣ်မနုၤဃိလဲၣ် Lebanon ထံကီၢ် ဖဲန့ၣ်နာ်က့သ့ၣ်န့ၣ် အံၣ်စရ့လးဒီး Hezbollah သ့ၣ်တဖၣ်န့ၣ် ခးလိာ်သးနီၤ. အံၣ်စရ့လးတပျုာ်ဝဲဒၣ် Hezbollah သ့ၣ်တဖၣ်န့ၣ် သပှၢ်လီၤနီၤ. လၢ Lebanon ထံကီၢ်လၢဝ့ၢ်ဒ်သိး Beirut သ့ၣ်မ့ၢ်ဒီးကလံၤထံးတပၤသ့ၣ်န့ၣ်နီၤ ကိးမုၢ်နံၤဒဲးတဝဲန့ၣ်နီၤ မနိၣ်သၣ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်နီၤ. ဒီးဖဲအံၤတဝဲန့ၣ်နီၤ တၢ်စံးဝဲဒၣ်လၢ အံၣ်စရ့လးတဝဲန့ၣ် ကွံာ်လီၤဝဲဒၣ် ခးလီၤဝဲဒၣ်လၢမ့ၣ်ပိၢ်ကၢ်န့ၣ်သ့ၣ်မ့ၢ်နီၤ, ခးလီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ်နီၤ ဟးဂူာ်ဟးဂီၤဝဲဒၣ်ဒီဒူၣ်လၢ Tyre လၢ southern Lebanon ဖဲန့ၣ်တဝဲနီၤ. ဒီးလၢအပူၤကွံာ် လၢ 2024 အပူၤနာ်က့သ့ၣ်န့ၣ်နီၤ အဝဲသ့ၣ်ဒုးလိာ်သးဒ်နီၤ. မ့ၢ်ဘၣ်တဲန့ၣ်လၢ Lebanon န့ၣ်နီၤ Hezbollah သ့ၣ်တဖၣ်လၢအမ့ၢ်ဝဲဒၣ် Iran အစုဒုၣ်စုတီၤသ့ၣ်တဖၣ်အိၣ်ဖဲန့ၣ် အဝဲသ့ၣ်နာ်က့ဒီး အခးလီၤဝဲဒၣ်အံၣ်စရ့လးကိးမုၢ်နံၤဃၣ်ဃၣ်လီၤ. အဃိသတးန့ၣ် အံၣ်စရ့လးဒ်ကဆဲးထူဝဲဒၣ်က့လီၤမ့ၢ်နီၤ. အဃိန့ၣ် ယဃုဝဲဒၣ် ယကဃုဝဲဒၣ်လၢ ယအဲၣ်ဒိးဃုလၢတၢ်ကစီၣ်လၢပှဲၤနီၤ. တၢ်တခါန့ၣ် ကွဲးဝဲဒၣ်တကုာ်တကုာ်တကုာ်ကန့ၣ် ယတစဲးဘၣ်နီၤ, လၢန့ၣ်စဲးလၢယတစဲး မတၤဒ်လဲၣ်နီၤ. Okay, let me see. Okay, ဖဲအံၤတဝဲ Okay, ဖဲအံၤတဝဲန့ၣ်နီၤ Iran သ့ၣ်တဖၣ်န့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်လၢ အိ 6000 တမ့ၢ်ဘၣ်နီၤ, ထုးထီၣ်ဝဲဒၣ်စ့နီၤ, စံးတၢ်န့ၣ် တဲဒၣ်လၢပှၤမ့ၢ်ဖီၣ်န့ၢ်ဝဲဒၣ်အမဲရကၤသုးဖိတဂၤန့ၣ် ပှၤမ့ၢ်သ့ၣ်ညါ ပှၤမ့ၢ်ဟ့ၣ်တၢ်ကစီၣ် ပှၤမ့ၢ်ဖီၣ်န့ၢ်သ့ၣ်န့ၣ်နီၤ ကဟ့ၣ်ဝဲဒၣ်စ့န့ၣ် 66,000 တမၢညါ တၢ်ဝဲန့ၣ်တစှၤတၢ်ဘၣ်နီၤ, 66,000 တမၢညါ. အဃိန့ၣ် အဝဲသ့ၣ်အထံကီၢ်န့ၣ် တလါတလါန့ၣ် salary နီၤ, တလါစ့ဟဲနုာ်န့ၣ် ပှၤမၤတၢ်တဂၤ စ့ဟဲနုာ်ဝဲဒၣ်တလါန့ၣ် ကမ့ၢ်ဒၣ်တပီၢ် 50 dollar သ့ၣ်န့ၣ် ကမ့ၢ်ဝဲဒၣ်တပီၢ် 50 ခံပီၢ်သ့ၣ်ထဲန့ၣ်. အဃိန့ၣ် Iran ပဒိၣ်တဝဲန့ၣ် ထုးထီၣ်ဝဲဒၣ် တၢ်ကစီၣ်လၢကဟ့ၣ်ဝဲဒၣ် စ့ 6100 နီၤ, လၢ dollar ညါလၢပှၤလၢအမ့ၢ်မၤန့ၢ်ဝဲဒၣ်အမဲရကၤသုးဖိန့ၣ် နဆိကမိၣ်စၢ်ကွၢ်နီၤ, လၢအဝဲသ့ၣ်သးလီဝဲဒၣ်သုးဖိတဂၤအံၤ ဆံးအါညါလဲၣ်န့ၣ်နီၤ, နထံၣ်ဘၣ်ဝဲဒၣ်ဖဲဖဲအံၤနီၤ. ဒီးလၢတၢ်ဒုးတၢ်ယၤတၢ်မၤသးဒ်ဆၢကတီၢ်န့ၣ် ပကွၢ်ကဒီးဝဲဒၣ်လၢမုၢ်ထီၣ်တၢ်ခၢၣ်သးနီၤ, လၢ Bahrain ထံကီၢ်ဖဲန့ၣ်ဒၣ်ဝဲ, ဒီးလၢ Dubai Marina လၢဒ်သိးအကဲဝဲဒၣ်ပှၤပာ်ဝဲဒၣ်သုးကဘီ ကဘီ ချံကဘီသ့ၣ်အလီၢ်မ့ၢ်ဂ့ၤန့ၣ်န့ၣ်နီၤ, ဝဲန့ၣ် Iran ခးလီၤဝဲဒၣ်တၢ်လၢ drone ဒီး Iran ခးလီၤဝဲဒၣ်မျိာ်သၣ်သ့ၣ်တဖၣ်နီၤ. အဃိန့ၣ် UAE နီၤ လၢအမ့ၢ်ဝဲဒၣ် Dubai ဝ့ၢ် ဒီး UAE န့ၣ်ကဲထံကီၢ်မ့ၢ်ဧါနီၤ, UAE အပဒိၣ်တဝဲန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢ media တဝဲလၢအဝဲသ့ၣ်ခးဟးဂီၤန့ၢ်ဝဲဒၣ် မျိာ်သၣ်ဖးဒိၣ်သ့ၣ် rocket သ့ၣ်လၢဘၣ်တၢ်ခးလီၤဝဲဒၣ်လၢအဝဲသ့ၣ်ထံကီၢ်ပူၤ. နာ်က့သ့ၣ်အီၤဒ်န့ၣ် မုၢ်ကျိၤဝဲၤကွာ်ဒ်ဘၣ်ဒိဖးဒိၣ်ညါအံၤ ဆိကမိၣ်ခဲအံၤဒ်န့ၣ်နီၤ ပှၤတလဲၤဟးကြီဝဲဒၣ်လၢ UAE ဘၣ် ခီဖျိလၢတၢ်ဒုးတၢ်ယၤဒ်အံၤအဃိနီၤ. ဒီး ပကကွၢ်ဝဲဒၣ်လၢတၢ်ဂ့ၢ်တၢ်ကျိၤအဂၤတဝဲန့ၣ်နီၤ, လၢတၢ်ဒုးတၢ်ယၤဝဲအံၤန့ၣ်နီၤ အဝဲန့ၣ် တၢ်စံးဝဲဒၣ်လၢတၢ်ပှ့ၤကလံၤထီၣ်ဝဲဒၣ်နီၤ, တၢ်အီၣ်တၢ်အီသ့ၣ်မတၤသ့ၣ် အပှ့ၤကလံၤထီၣ်ဝဲဒၣ်နီၤ, တမ့ၢ်ထဲလၢာ်လၢရ့ၣ်နီၣ်သိဘၣ်နီၤ. ဒီးခဲအံၤဒၣ်ဝဲန့ၣ်နီၤ ယူရပၤဘီမုၢ်စၢဖှိၣ်သ့ၣ် ခိၣ်နၢ်သ့ၣ်တဖၣ်နီၤ လၢဘၣ်တၢ်တီခိၣ်ရိၣ်မဲဝဲဒၣ်အီၤလၢ UK ဒၣ်ဝဲန့ၣ်နီၤ အဝဲသ့ၣ်ကိးဝဲဒၣ်တၢ်အိၣ်ဖှိၣ်တဝဲလၢကကတိၤဘၣ်ဃးဝဲဒၣ်လၢ Hormuz အဝဲန့ၣ် Strait နီၤ ပီၣ်လဲၣ်ကဆူတခါန့ၣ်လၢကဘီတီဝဲဒၣ်ရ့ၣ်နီၣ်သိဟးထီၣ်ဟးလီၤတၢ်လီၢ်ဝဲန့ၣ်န့ၣ်နီၤ အဝဲသ့ၣ်တဖၣ်အိၣ်ဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်သိးလၢ မ့ၢ်ကအီထီၣ်က့ၤဝဲဒၣ်နီၤ မ့ၢ်ကဒီသဒၢဝဲဒၣ် ကဘၣ်မၤဝဲဒၣ်ကၢ်လဲၣ်အဂ့ၢ်မ့ၢ်နီၤ. တၢ်ဂ့ၢ်တခါနာ်က့သ့ၣ်ဖးဆှိးညါ ဘၣ်မနုၤဃိလဲၣ် အဝဲန့ၣ် တညီဝဲဒၣ်လၢထံကီၢ်သ့ၣ်တဖၣ်အဂီၢ်ဘၣ်. ဘၣ်မနုၤဃိလဲၣ် ဘၣ်ထွဲလိာ်ဝဲဒၣ်သးဒီးမုၢ်ကျိၤဝဲၤကွာ် တကးဒံးဘၣ်န့ၣ်နီၤ ဘၣ်ထွဲလိာ်ဝဲဒၣ်သးလၢ သုးဂ့ၢ်ဝီတပၤက့နီၤ. ဒီး အဒိ ထံကီၢ်သ့ၣ်တဖၣ် မ့ၢ်အဲၣ်ဒိးလဲၤဒီသဒၢဝဲဒၣ်လဲၣ်န့ၣ် အဝဲသ့ၣ်မ့ၢ်ဆှၢလီၤဝဲဒၣ်အကဘီသ့ၣ် ဒီးမ့ၢ်ဆှၢလီၤဝဲဒၣ် အတၢ်စုကဝဲၤသ့ၣ်လၢကဘီန့ၣ် ကမ့ၢ်ကဘီလၢအဒီသဒၢတၢ်သ့ၣ်ကန့ၣ်မ့ၢ်ဧါနီၤ. အမ့ၢ်ဆှၢလီၤဘၣ်ဖုးန့ၣ်နီၤ မုၢ်ထီၣ်တၢ်ခၢၣ်သးဝဲန့ၣ်န့ၣ်နီၤ ကဘီလၢအကဲဒၣ်သုးကဘီန့ၣ် ကလဲၤပာ်ဖှိၣ်သးဒီဒူၣ် ဒီးတၢ်ဘၣ်ယိၣ်အိၣ်ဝဲဒၣ်လၢ ဟီၣ်ခိၣ်တၢ်ဒုးဖးဒိၣ်သၢဘျီတဘျီတဝဲန့ၣ် ကကဲထီၣ်ဝဲဒၣ်နီၤ. အဃိန့ၣ် အဝဲသ့ၣ်ဆိကမိၣ်စ့ၢ်ကီးဝဲဒၣ်တၢ်တထံၣ်န့ၣ်အဃိသတးန့ၣ်ဒီး ဆှၢလီၤဝဲဒၣ်ကဘီတဘူၣ်ဘၣ်နီၤ. မ့ၢ်ဆှၢလီၤဒ်န့ၣ်နီၤ တၢ်ကပြုၢ်ထီၣ်ဝဲဒၣ်ခဲလၢာ်ခဲဆ့နီၤ. ကဲ ပကွၢ်စၢ်ကွၢ်လၢတၢ်အိၣ်သးအဂၤသ့ၣ်တဖၣ်နီၤ. Sorry, ယအိးထီၣ်ဒၣ်ဒီးအဝဲလဲၤဝဲဒၣ်လၢအဝဲန့ၣ် ကဲ အဃိသတးန့ၣ် ခဲခဲအံၤဒ်န့ၣ်နီၤ နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဘီမုၢ်ခိၣ်နၢ်သ့ၣ်တဖၣ်နီၤ ယူရပၤသ့ၣ်တဖၣ်နာ်က့သ့ၣ် အတၢ်မၤအါသပှၢ်တၢၢ်လီၤ. ဘၣ်မနုၤဃိလဲၣ် ယကွၢ်ဒီးသးကညီၤက့နီၤ ပှၤသ့ၣ်တဖၣ်န့ၣ်နီၤ လၢ Joe Biden ထီၣ်အခါန့ၣ် အဝဲသ့ၣ်အ့စ့စ့လီၤနီၤ. ခိၣ်နၢ်သ့ၣ်တဖၣ်န့ၣ် လီၤဂာ်လၢတၢ်ဖံးတၢ်မၤသ့ၣ်မနုၤသ့ၣ် တအိၣ်နီတမံၤဘၣ်နီၤ. ဘၣ်လၢ Donald Trump ထီၣ်ထံၣ်ဘၣ်န့ၣ် ပှၤတၢ်မၤအါကိးဂၤဒဲးနီၤ. ယူရပၤခိၣ်နၢ်သ့ၣ်တဖၣ်နာ်က့သ့ၣ် တနံၤတနံၤန့ၣ် ထဲလီၤလၢအဘၣ်ဒိးနုာ်ဒိးနၤလၢ Donald Trump ကမၤမနုၤလဲၣ်, Donald Trump ကတဲမနုၤလဲၣ်နီၤ, Donald Trump ကလဲၤဖဲလဲၣ်, ကဆၢတဲာ်တၢ်ဒ်လဲၣ်, ကတဲအဝဲသ့ၣ်ဒ်လဲၣ် တၢ်သ့ၣ်တဖၣ်န့ၣ်နီၤ တဘီၣ်လၢအဝဲသ့ၣ်အဂီၢ်ဘၣ်နီၤ. အဃိန့ၣ်လၢ Wednesday evening နီၤ အပူၤကွံာ် တသီတဝဲ အပူၤကွံာ်ခံသီတဝဲန့ၣ်နီၤ Donald Trump တဝဲန့ၣ် အဝဲကတိၤလီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ အဝဲန့ၣ် Iran ဝဲအံၤနီၤ ဘၣ်ဃးဝဲဒၣ်လၢအဝဲသ့ၣ် ကဘၣ်အိးထီၣ်က့ၤဝဲဒၣ် Hormuz Strait တခါန့ၣ် လၢအဝဲန့ၣ် ကဘီလၢအတီဝဲဒၣ်ရ့ၣ်နီၣ်သိကလဲၤထီၣ်က့ၤလီၤဝဲဒၣ်ဒ်လဲၣ်အဂီၢ်သ့ၣ်တဖၣ်နီၤ. ဒီးခဲအံၤန့ၣ် လီၤဂာ်ဝဲဒၣ်လၢ အမဲရကၤသိၣ်မှံၤသ့ၣ်တဖၣ်န့ၣ်နီၤ တဆီၣ်ထွဲဝဲဒၣ်အမဲရကၤဘၣ်. ဘၣ်ဆၣ်ဒီးဒီပုၢ်ဝဲၢ်နီၤ အမဲရကၤဝဲအံၤန့ၣ် မ့ၢ်ဘၣ်တဲန့ၣ် အမဲရကၤအသုးတဝဲန့ၣ် သူၣ်လီၤဆီလီၤသးလၢဟီၣ်ခိၣ်ဒီဘ့ၣ်ဃၣ်ဃၣ်လီၤနီၤ. အဃိန့ၣ် ယကတဲပၠးဝဲဒၣ်သုနီၤ. အဝဲန့ၣ် how many country has the US base? Okay. ကဲ အဃိသတးန့ၣ် အမဲရကၤဝဲအံၤန့ၣ် မ့ၢ်ဘၣ်တဲန့ၣ်နီၤ အဆီလီၤဝဲဒၣ်သးလၢ ဟီၣ်ခိၣ်ဒီဘ့ၣ်ဃၣ်ဃၣ် အဒီသဒၢဝဲဒၣ်ထံကီၢ်တဘျုးဘ့ၣ်ညါလီၤ. တနံၣ်တနံၣ်ဒၣ်ဝဲန့ၣ် ကီၢ်အမဲရကၤဒၣ်ဝဲန့ၣ် အကျိၣ်အစ့လၢအဘၣ်သူဝဲဒၣ်လၢ အဒီသဒၢဝဲဒၣ် ထံကီၢ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်တၢ်စှၤဘၣ်နီၤ. ဒီးအမဲရကၤသုးဒၣ်ဝဲန့ၣ် operate နီၤ ဒ်သိးလဲၤဆီလီၤဝဲဒၣ်သးတၢ်လီၢ်လၢ အအိၣ်ဝဲဒၣ်လၢထံဂုၤကီၢ်ဂၤလၢအတမ့ၢ်ဝဲဒၣ်အမဲရကၤပူၤဘၣ်န့ၣ်နီၤ တၢ်လီၢ်န့ၣ်နီၤ အဝဲန့ၣ် အတီၤ 750 ညါ, တၢ်လီၢ်အတီၤ 750 ညါ လၢထံကီၢ်အဘ့ၣ် 80 ညါ. အဃိသတးန့ၣ် ဒီပုၢ်ဝဲၢ် ပတဲလၢကီၢ်အမဲရကၤ control ဝဲဒၣ်တၢ်စိကမီၤန့ၣ် တမ့ၢ်ထဲဝဲဒၣ်လၢကျိၣ်စ့ဂ့ၢ်ဝီမုၢ်ကျိၤဝဲၤကွာ်တပၤဘၣ်. နမ့ၢ်ကွၢ်ဝဲဒၣ်လၢသုးဂ့ၢ်ဝီတပၤစ့ၢ်ကီးန့ၣ် အမဲရကၤအဂံၢ်ဆူၣ်ကတၢၢ်လီၤနီၤ. လၢ Russia, Russia ဒီး တရူးနာ်က့သ့ၣ်န့ၣ် ဘူးထီၣ်ဝဲဒၣ်ဒီးအမဲရကၤဃၣ်ဃၣ်, ဘၣ်ဆၣ်ဒီးခဲအံၤန့ၣ် အမဲရကၤဒၣ်ဝဲန့ၣ် အဂံၢ်ဘါဆူၣ်ကတၢၢ်န့ၣ် ပတဲဝဲဒၣ်သ့လီၤ. ဒီးပမ့ၢ်ကွၢ်ဝဲဒၣ်လၢကီၢ်ယူရပၤသ့ၣ်န့ၣ် အဂံၢ်အဘါတအိၣ်ဝဲဒၣ်ထဲသိးအမဲရကၤဘၣ်. အတၢ်စုကဝဲၤ အ navy base ဒ်သိးထံသုးသ့ၣ်မတၤသ့ၣ်တအိၣ်ဘၣ်. စးလၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝံၤန့ၣ် အဝဲသ့ၣ်ဒိးသန့ၤဝဲဒၣ်လၢကီၢ်အမဲရကၤလီၤ. ကီၢ်အမဲရကၤဒၣ်ဝဲန့ၣ် မ့ၢ်စ့ၢ်ကီးဒၣ်ထံကီၢ်တဘ့ၣ်လၢဘၣ်ထုးထီၣ်ဝဲဒၣ်ကျိၣ်စ့လၢတၢ်ဒီသဒၢအဂီၢ်ဒၣ်ဝဲန့ၣ်နီၤ အါကတၢၢ်လီၤနီၤ. အဃိန့ၣ်နီၤ ပကကွၢ်ဝဲဒၣ်ဖဲအံၤနီၤ base နီၤ overseas နီၤ အမဲရကၤသုးလၢလဲၤဆီလီၤသူၣ်လီၤသးအလီၢ်အကျဲန့ၣ် အိၣ်ဝဲဒၣ် 750 လၢထံကီၢ်အဘ့ၣ် 80 ဒၣ်ဝဲနီၤ. ဘျီဒ်န့ၣ် ထံကီၢ်လၢ top host countries နီၤ ထံကီၢ်လၢအမဲရကၤသုးလဲၤသူၣ်လီၤဆီလီၤသးအါကတၢၢ်န့ၣ် Japan နီၤ Japan, Germany, South Korea, Italy, United Kingdom နီၤ အမဲရကၤသုး base အိၣ်စ့ၢ်ကီးဝဲဒၣ်ဖဲန့ၣ်ဒီဒူၣ်လီၤ. အဃိသတးန့ၣ် အမဲရကၤဒၣ်ဝဲန့ၣ် မ့ၢ်ထုးကွံာ်ဘၣ်ဖုးဝဲဒၣ်အ base သ့ၣ်တဖၣ်အံၤ ခဲလၢာ်ခဲဆ့, စံးတၢ်န့ၣ် အမဲရကၤမ့ၢ်ကိးက့ၤဘၣ်ဖုးဝဲဒၣ်အသုးသ့ၣ်တဖၣ်အံၤနီၤ ခဲလၢာ်ခဲဆ့ဒၣ်ဝဲန့ၣ် သၢထံၣ်န့ၣ် အမဲရကၤထံဖိကီၢ်ဖိအစ့ဟးထီၣ်ဒ်ကလီၤစှၤဝဲဒၣ်ဖးဒိၣ်မ့ၢ်ဧါ. ဘၣ်မနုၤဃိလဲၣ် သုးသ့ၣ်တဖၣ်လဲၤသူၣ်လီၤဆီလီၤသးန့ၣ်နီၤ ပတဲတၢ်လဲၣ် လၢာ်ကျိၣ်လၢာ်စ့စ့ၢ်ကီးမ့ၢ်ဧါ. တနံၤတနံၤဒၣ်ဝဲန့ၣ် တၢ်လၢာ်ဘူၣ်လၢာ်စ့န့ၣ် ကအိၣ်ဝဲဒၣ်လၢ ပတဲတၢ်လဲၣ် အ billion သ့ၣ်မတၤသ့ၣ်လီၤ. ဒီးတၢ်လီၢ်ခံတီၤတီၤလၢနီၤ အမဲရကၤ လဲၤဆီလီၤသးနီၤ လၢ အသုးဖိအနီၣ်ဂံၢ်အါနီၤ base လၢအဒိၣ်န့ၣ် မ့ၢ်ဝဲဒၣ် Al Udeid Air Base လၢ Qatar နီၤ. Qatar ဖဲန့ၣ်စ့ၢ်ကီးန့ၣ် အမဲရကၤသုးလဲၤဆီလီၤဝဲဒၣ်သးနီၤ. အဃိန့ၣ်နီၤ active personnel နီၤ လၢ 2026 ဒၣ်ဝဲန့ၣ် အမဲရကၤသုးလၢဘၣ်တၢ် deploy နီၤ စံးတၢ်န့ၣ် လၢဘၣ်တၢ်ဆှၢဝဲဒၣ်လၢထံဂုၤကီၢ်ဂၤနီၤ လၢအဝဲန့ၣ်ထံကီၢ်အဘ့ၣ် 170 ဒၣ်ဝဲန့ၣ် အိၣ်ဝဲဒၣ်ဆံးအါလဲၣ်သ့ၣ်ညါ. အမဲရကၤသုးလဲၤလၢထံဂုၤကီၢ်ဂၤန့ၣ် အိၣ်ဝဲဒၣ် 170,000 ညါနီၤ. တၢ်ဝဲန့ၣ်တမ့ၢ်တၢ်စှၤဘၣ်နီၤ, 170,000 ညါနီၤ. ဒီးပကွၢ်ဝဲဒၣ်နီၤ ကဲ ခဲခဲအံၤန့ၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်နီၤ ဘၣ်တၢ်ဆှၢလီၤဝဲဒၣ်နီၤ တမ့ၢ်ထဲဝဲဒၣ်လၢသုးဘၣ်နီၤ, ပာ်ဃုာ်ဝဲဒၣ်လၢ civilian personnel နီၤ. စံးတၢ်န့ၣ် အကဲလၢသုးပာ်စ့ၢ် ဒီးအမၤတၢ်လၢဘၣ်ဃးလၢသုးဂ့ၢ်ဝီလၢ တမ့ၢ်လၢအစိတၢ်စုကဝဲၤဘၣ်, ဘၣ်ဆၣ်ဒီးကဘၣ်ဃးဝဲဒၣ်လၢသုးကန့ၣ်နီၤ. ကအိၣ်ဝဲဒၣ်န့ၣ် 22,599 ဒၣ်ဝဲနီၤ. အဝဲန့ၣ်လၢ 2025 တၢ်ပာ်ဖျါဒၣ်ဝဲနီၤ. ဒီးအမဲရကၤသုးလၢအလဲၤလၢထံဂုၤကီၢ်ဂၤလၢ active duty နီၤ လၢအမူဒါဒၣ်ဝဲန့ၣ် 166,589, National Guard ဒၣ်ဝဲန့ၣ်နီၤ လၢဘၣ်တၢ်ပာ်ကီၤဃာ်နီၤ reserve ဃာ်န့ၣ် 23,169 နီၤ. ဒီး civilians နီၤ စံးတၢ်န့ၣ် ပှၤလၢအတကဲသုးဘၣ်နာ်က့ အမၤဝဲဒၣ်အမူဒါလၢဘၣ်တၢ်ဆှၢဝဲဒၣ်အီၤန့ၣ် အိၣ်ဝဲဒၣ် 28,841 ဒၣ်ဝဲနီၤ. ဒီး လၢ Japan အထံကီၢ်န့ၣ် အမဲရကၤသုးအိၣ်ဝဲဒၣ် 54,288, လၢ Germany တဝဲန့ၣ် အမဲရကၤသုးအိၣ်ဝဲဒၣ် 36,436, South Korea န့ၣ် အမဲရကၤသုးအိၣ်ဝဲဒၣ် 23,495, Italy န့ၣ် အမဲရကၤသုးဝဲဒၣ် 12,662, United Kingdom န့ၣ် အမဲရကၤသုးဝဲဒၣ် 10,156. အမဲရကၤလဲၤဆီလီၤသးနီၤ ဒီသဒၢညါဝဲဒၣ်ထံကီၢ်သ့ၣ်တဖၣ်အံၤနီၤ တဘၢဘၢညါနီၤ. ကဲအဒိ အမဲရကၤမ့ၢ်ထုးထီၣ်ကွံာ်ဝဲဒၣ်အသုးလၢ Japan ဖဲန့ၣ်န့ၣ် တရူးတဝဲန့ၣ်နီၤ ကဟူးဂဲၤဝဲဒၣ်လီၤနီၤ. အမဲရကၤမ့ၢ်ထုးထီၣ်ကွံာ်ဝဲဒၣ်အသုးလၢ South Korea န့ၣ် Kim Jong Un တဝဲန့ၣ်နီၤ ကခးလီၤဝဲဒၣ်မနုၤသးဒီး ကသံကွံာ်ဝဲဒၣ် South Korea သ့ၣ်သ့ၣ်လီၤနီၤ. ဒီး ဖဲအံၤတဝဲန့ၣ်နီၤ ထံကီၢ်နီၤ host အိၣ်ဝဲဒၣ် 83 မျးကယၤနီၤ. ထံကီၢ်ဝဲန့ၣ်လၢအမဲရကၤသုးလဲၤအိၣ်ဝဲဒၣ် 83 မျးကယၤန့ၣ်နီၤ Japan န့ၣ်အါကတၢၢ်နီၤ. ခံဘ့ၣ်တဘ့ၣ်န့ၣ် Germany, သၢဘ့ၣ်တဘ့ၣ်န့ၣ် South Korea, လွံၢ်ဘ့ၣ်တဘ့ၣ်န့ၣ် Italy, ယဲၢ်ဘ့ၣ်တဘ့ၣ်န့ၣ် United Kingdom, ဃုဘ့ၣ်တဘ့ၣ်န့ၣ် Spain, နွံဘ့ၣ်တဘ့ၣ်န့ၣ် Bahrain, ဃိးဘ့ၣ်တဘ့ၣ်န့ၣ် Turkey, ခွံဘ့ၣ်တဘ့ၣ်န့ၣ် Belgium, ဒီးအဘ့ၣ် 10 န့ၣ်နီၤ မ့ၢ်ဝဲဒၣ် Cuba နီၤ. ဖဲန့ၣ်န့ၣ် အမဲရကၤသုးဆီလီၤသးလၢထံကီၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် 83 မျးကယၤညါနီၤ. ဒီးထံကီၢ်အဂၤသ့ၣ်တဖၣ်လၢအမဲရကၤသုးလဲၤဆီလီၤသးန့ၣ်အိၣ်ဝဲဒၣ်နီၤ အဝဲန့ၣ်ကမ့ၢ်ဝဲဒၣ်လၢ 8 မျးကယၤဖဲန့ၣ်ဒၣ်ဝဲနီၤ. ကဲအဃိသတးန့ၣ်နီၤ အမဲရကၤသုးတဝဲနီၤ မ့ၢ်တမၤသကိးဝဲဒၣ်တၢ်လၢ NATO လၢၤဘၣ် မ့ၢ်ဟးထီၣ်ဝဲဒၣ်လဲာ်န့ၣ် အမဲရကၤသုးအဂံၢ်အဘါ ဒီးအမဲရကၤသုး တၢ်စုကဝဲၤ အတၢ်စိကမီၤအဂံၢ်ဘါန့ၣ် ကအိၣ်ဝဲဒၣ်အါဒိၣ်န့ၢ်ဒံးဝဲဒၣ် ကီၢ်ယူရပၤထံကီၢ်ခဲလၢာ်ပာ်ဖှိၣ်ဝဲဒၣ်ဒံး. အဃိန့ၣ် ဘၣ်မနုၤဃိလၢကီၢ်ယူရပၤထံကီၢ်သ့ၣ်တဖၣ်အံၤန့ၣ် အကဲအမဲရကၤသိၣ်မှံၤနီၤ ဒီးဘၣ်မနုၤဃိလၢအတမၤစၢၤအမဲရကၤဘၣ်လဲၣ်န့ၣ်နီၤ ပထံၣ်ဝဲဒၣ်မုၢ်မဆါတနံၤညါအံၤဝဲန့ၣ်နီၤ ထံကီၢ်သ့ၣ်တဖၣ်အံၤန့ၣ် ဆီတလဲသးလံနီၤ. ယူရပၤထံကီၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီး open border နီၤ အိးထီၣ်ဝဲဒၣ်ကီၢ်ဆၢ ဒီးပျဲနုာ်လီၤဝဲဒၣ်နီၤ ထံဂုၤကီၢ်ဂၤသ့ၣ်တဖၣ်ဒီး ideology သ့ၣ်တဖၣ် ဆီတလဲဝဲဒၣ်နီၤ အသုးမုၢ်သ့ၣ်တဖၣ်သ့ၣ်တ strong လၢၤဘၣ်နီၤ ဒီးအထံကီၢ်စ့ၢ်ကီးသ့ၣ်န့ၣ်နီၤ တ strong လၢၤဘၣ်နီၤ တၢ်ဆဲးတၢ်လၤသ့ၣ်တဖၣ်န့ၣ် ကျဲးကျီဝဲဒၣ်လၢအထံကီၢ်ပူၤန့ၣ်နီၤ ပှၤလၢအသးဟ့က့ၤဝဲဒၣ်အဝဲသ့ၣ်ထံကီၢ်န့ၣ် အိၣ်ဝဲဒၣ်ဒီဒူၣ်နီၤ ဒီးအကဲထီၣ်စ့ၢ်ကီးဝဲဒၣ်လၢကီၢ်အမဲရကၤဝဲအံၤနီၤ ကီၢ်အမဲရကၤစ့ၢ်ကီးဝဲန့ၣ်နီၤ တနံၤတနံၤတဝဲန့ၣ်နီၤ နကထံၣ်ဘၣ်ဝဲဒၣ်နီၤ ပှၤလၢအ protest ပှၤလၢအထီဒါက့ၤဝဲဒၣ်အမဲရကၤသ့ၣ်တဖၣ်န့ၣ်နီၤ အိၣ်ဝဲဒၣ်နီၤ ဒီးပကကွၢ်ဝဲဒၣ်ခဲအံၤတထံၣ်န့ၣ်နီၤ ပကကွၢ်ဝဲဒၣ်လၢအမဲရကၤဒီး Iran တဝဲန့ၣ်နီၤ အတၢ်စုကဝဲၤအဂံၢ်အဘါနီၤ. ကဲ တၢ်ကစီၣ်ရှဲဒဲး အိးထီၣ်ဒီးထဲလၢလၢနကဘၣ်ဟ့ၣ်စ့လီၤဒ်ပ့ၢ်ဝဲလဲၣ်. ဝဲ ကဲ အဃိသတးန့ၣ် ခဲအံၤဒ်န့ၣ် အမဲရကၤဒ်ဝဲန့ၣ် အလဲၤနုာ်လီၤလၢ Iran ခီၣ်ထံးခါန့ၣ် အဝဲသ့ၣ် target ဝဲဒၣ်နီၤ ပညိၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လၢအမ့ၢ်ဝဲဒၣ် Islamic Revolution အခိၣ်နၢ်သ့ၣ်တဖၣ်အိၣ်တၢ်လီၢ်နီၤ မ့ၢ်ဝံၤန့ၣ် အတၢ်စုကဝဲၤအလီၢ် မ့ၢ်ဝံၤန့ၣ် အထံသုးအလီၢ် မ့ၢ်ဝံၤန့ၣ် အကလံၤသုးအလီၢ်သ့ၣ်တဖၣ် မ့ၢ်ဝံၤန့ၣ် အ scientist တၢ်လီၢ်သ့ၣ်တဖၣ်န့ၣ်နီၤ ဒီးအဝဲသ့ၣ်မၤဟးဂူာ်ဟးဂီၤဝဲဒၣ်နီၤ လၢအခီၣ်ထံးသၢနွံတဝဲန့ၣ်နီၤ အဝဲသ့ၣ်တပျုာ်ဝဲဒၣ် Tehran လၢအမ့ၢ်ဝဲဒၣ် Iran ဝ့ၢ်ခိၣ် Iran ဝ့ၢ်ခိၣ်တဝဲနီၤ ဒီးတၢ်လီၢ်တၢ်ကျဲသ့ၣ်တဖၣ်လၢ အဝဲသ့ၣ်ဒိးန့ၢ်ဘၣ်ဝဲဒၣ် intelligence န့ၣ်နီၤ အဝဲသ့ၣ်မၤဟးဂီၤကွံာ်ဝဲဒၣ်ဖးအါညါလံနီၤ. ဒီးခဲအံၤတဝဲန့ၣ်နီၤ Donald Trump တဝဲန့ၣ် ပာ်ဖျါထီၣ်ဝဲဒၣ် timeline အသီနီၤ တၢ်ဆၢကတီၢ်တဝဲနီၤ လၢအဝဲဘိးဘၣ်ရၤလီၤဝဲဒၣ်လၢအပူၤကွံာ်နီၤ Wednesday တဝဲနီၤ ဒီးဖဲအံၤဒၣ်ဝဲန့ၣ်နီၤ တဲဝဲဒၣ်လၢအရ့ဒိၣ်ဝဲဒၣ်လၢနီၤ အဝဲသ့ၣ်ကမၤဟးဂီၤကွံာ်ဝဲဒၣ် Iran hidden ballistic missile stockpile နီၤ, Iran တဝဲန့ၣ် အတၢ်စုကဝဲၤလၢအမ့ၢ်ဒၣ်မျိာ်သၣ်သ့ၣ်တဖၣ်လၢ အပာ်ခူသူၣ်ဝဲန့ၣ် အိၣ်ဒံးဝဲဒၣ်ဒီဒူၣ်ဒံး, ဒီးနမ့ၢ်ကွၢ်ဒ်သိးထံကီၢ်လၢအမ့ၢ်ဒၣ် Iran သ့ၣ်တဖၣ်န့ၣ်နီၤ, နမ့ၢ်ကွၢ်န့ၣ် အဝဲသ့ၣ်မ့ၢ်ထံကီၢ်န့ၣ် ဒ်သိးတမ့ၢ်အလါဟ့ဒ်သိး ပအိၣ်လၢယိၤကီၢ်သ့ၣ် ကီၢ်ပယီၤသ့ၣ်ဒ်န့ၣ်ဘၣ်. အါတက့ၢ်န့ၣ်မ့ၢ်ဝဲဒၣ်ဒ်သိးတၢ်လ့ၤတၢ်ပျီတၢ်န့ၣ်, ဘၣ်ဆၣ်ဒီးအဝဲသ့ၣ်ခူၣ်ဝဲဒၣ်တၢ်ပူၤနီၤ, အဝဲသ့ၣ်ပာ်ခူသူၣ်ဝဲဒၣ်အတၢ်စုကဝဲၤသ့ၣ်တဖၣ်နီၤ, လၢဟီၣ်ခိၣ်လာ်တဝဲ. အဃိသတးန့ၣ်နီၤ, missile နီၤ, အမျိာ်သၣ်ဖးဒိၣ်တဝဲန့ၣ်နီၤ, အိၣ်ဒံးဝဲဒၣ်ဒီဒူၣ်ဒံးနီၤ. အဃိသတးန့ၣ်နီၤ, ခဲအံၤတဝဲန့ၣ် Donald Trump တဝဲနီၤ, အဝဲကျဲးစၢးဝဲဒၣ်လၢဒ်သိးကမၤဟးဂီၤဝဲဒၣ်တၢ်သ့ၣ်တဖၣ်အံၤနီၤ, တၢ်ပညိၣ်န့ၣ်မ့ၢ်ဝဲဒၣ်ကမၤဟးဂီၤဝဲဒၣ်အဝဲသ့ၣ်အတၢ်စုကဝဲၤတၢ်သ့တၢ်ဘၣ်တဝဲနီၤ. ဒီး ဖဲအံၤတဝဲန့ၣ်နီၤ, တဲဒၣ်လၢအဝဲန့ၣ် we can't just keep working through a list of target of ever decreasing significance, continue to piss them off နီၤ, တဲဝဲဒၣ်လၢ ပကစဲး we can နီၤ, ပကစဲး target ဝဲဒၣ်တၢ်လီၢ်သ့ၣ်တဖၣ်န့ၣ်နီၤ, ဘျီန့ၣ်နီၤ, ပကစဲးမၤဟးဂီၤကွံာ်ဝဲဒၣ်နီၤ, အဝဲ အတၢ်စုကဝဲၤသ့ၣ်တဖၣ်န့ၣ်နီၤ, လၢအမ့ၢ်ဒၣ် Islamic Revolution Guard Corps နီၤ, အတၢ်စုကဝဲၤသ့ၣ်တဖၣ်န့ၣ်နီၤ, ဒီး မၤသံဝဲဒၣ်အခိၣ်အနၢ်သ့ၣ်တဖၣ်န့ၣ်နီၤ, အဝဲန့ၣ်မ့ၢ်ဒၣ်တၢ်ပညိၣ်. ဘၣ်ဆၣ်ဒီးတုၤလၢခဲအံၤန့ၣ်နီၤ, Iran တဝဲန့ၣ်နီၤ, မ့ၢ်ဘၣ်တဲန့ၣ် အခးဆၢဒၣ်ဒံးနီၤ, စှၤလီၤဖးဒိၣ်ညါ, နာ်က့အခးဆၢဝဲဒၣ်တၢ်ဖးဒိၣ်ညါဒံးနီၤ. ဘၣ်ဆၣ်ဒီး တၢ်ဒုးတၢ်ယၤန့ၣ်နီၤ, တမ့ၢ်ဝဲဒၣ်တၢ်ညီဘၣ်နီၤ, တမ့ၢ်လၢနလဲၤခဲအံၤ နဒုးခဲအံၤဒီးကဝံၤခဲအံၤဘၣ် မ့ၢ်ဧါနီၤ. မ့ၢ်ညီကန့ၣ် သပှၢ်တၢၢ်ဒံးဘၣ်သ့ၣ်သ့ၣ် အမဲရကၤကီၢ်ခိၣ်လၢအပူၤကွံာ်သ့ၣ်တဖၣ် မၤဝဲဖးယံာ်လံမ့ၢ်ဧါနီၤ. တမ့ၢ်တၢ်အညီဘၣ်, လၢတမ့ၢ်တၢ်အညီဘၣ်ဒၣ်လဲာ်န့ၣ်နီၤ, Donald Trump မ့ၢ်ဝဲဒၣ်အမဲရကၤကီၢ်ခိၣ်ထဲတဂၤလၢအသးဒူဝဲဒၣ် လၢအမၤတၢ်ဆၢတဲာ်ဝဲဒၣ်လၢပှၤကတိၤထီဒါအီၤလၢကျဲကိးဘိဒၣ်လဲာ်န့ၣ်နီၤ, အဝဲသ့ၣ်ညါဝဲဒၣ်လၢ Iran ဝဲအံၤန့ၣ် နမ့ၢ်တမၤဟးဂီၤအတၢ်စုကဝဲၤတၢ်သ့တၢ်ဘၣ်ဘၣ်, နမ့ၢ်တမၤဟးဂီၤဝဲဒၣ် တ့ထီၣ်ဝဲဒၣ် nuclear သ့ၣ်တဖၣ်အံၤန့ၣ် ခါဆူညါန့ၣ်နီၤ ကကဲထီၣ်ဝဲဒၣ်နီၤ ထံကီၢ်တဘ့ၣ်လၢအလီၤပျံၤဒိၣ်ကတၢၢ်လၢအမဲရကၤဒီးအံၣ်စရ့လးအဂီၢ်ဒၣ်ဝဲနီၤ. ဒီး Iran ဒၣ်ဝဲအံၤန့ၣ် တၢ်မ့ၢ်ပၢဝဲဒၣ်လၢ Islamic တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အံၤန့ၣ် မုၢ်ထီၣ်တၢ်ခၢၣ်သးဝဲန့ၣ်နီၤ တၢ်မုာ်တၢ်ခုၣ်အိၣ်ထီၣ်ဝဲဒၣ်တသ့လ့ၤတက့ၢ်ဘၣ်. တၢ်မုာ်တၢ်ခုၣ်အိၣ်ထီၣ်တသ့လ့ၤတက့ၢ်ဘၣ်. ဘၣ်မနုၤဃိလဲၣ် အဝဲသ့ၣ်အတၢ်ပညိၣ်အတၢ်ဒုးန့ၣ် တမ့ၢ်ဒၣ်နီၢ်ခိတၢ်ဒုးဘၣ်. အဝဲသ့ၣ်အတၢ်ဒုးန့ၣ်မ့ၢ်ဒၣ်နီၢ်သးတၢ်ဒုး, အတၢ်ဒုးန့ၣ်မ့ၢ်ဒၣ်တၢ်သးဟ့ဝဲဒၣ်အံၣ်စရ့လး, ဒီးလၢကမၤဟးဂီၤဝဲဒၣ်အံၣ်စရ့လးအဂီၢ်တဝဲန့ၣ်နီၤ အဝဲဘုၣ်လီၤဝဲဒၣ်အစုအခီၣ်သ့ၣ်တဖၣ်န့ၣ်နီၤ အဝဲန့ၣ် Iran ဒီးအီၤန့ၣ် တအိၣ်ဘူးဒီးအံၣ်စရ့လးဘၣ်မ့ၢ်ဧါ, အိၣ်ကၠီၤကၠိဒီးအံၣ်စရ့လးဖးယံာ်က့ညါ, ဘၣ်ဆၣ်ဒီးဘုၣ်လီၤဝဲဒၣ် Hezbollah, ဘုၣ်လီၤဝဲဒၣ် Houthi, ဘုၣ်လီၤဝဲဒၣ် Hamas နီၤ, တၢ်သ့ၣ်တဖၣ်န့ၣ် လၢကမၤဟးဂီၤဝဲဒၣ်အံၣ်စရ့လးဒၣ်ဝဲနီၤ. ဒီးနမ့ၢ်ကွၢ်ဝဲဒၣ်လၢအမဲရကၤကီၢ်ခိၣ်လၢအပူၤကွံာ်သ့ၣ်န့ၣ်နီၤ လီၤဂာ်လၢအတၢ်ဆီၣ်ထွဲဝဲဒၣ်အံၣ်စရ့လးတအိၣ်ထဲန့ၣ်ဘၣ်. ဘၣ်ဆၣ်ဒီး Donald Trump မ့ၢ်ဝဲဒၣ်နီၤ ပှၤလၢအဆီၣ်ထွဲဝဲဒၣ်အံၣ်စရ့လး အါဒိၣ်န့ၢ်ဒံးဝဲဒၣ်အမဲရကၤကီၢ်ခိၣ်လၢအပူၤကွံာ်သ့ၣ်တဖၣ်နီၤ, အဃိန့ၣ် အဝဲသ့ၣ်မၤသကိးဝဲဒၣ်တၢ်ဒီး target ဝဲဒၣ်နီၤ. ဒီးတၢ်ဒုးဝဲအံၤန့ၣ်နီၤ ကစဲးလဲၤဒံးဝဲဒၣ်အသးဆံးယံာ်လဲၣ်အီၤဒ်န့ၣ်နီၤ ပာ်ပနီၣ်ဝဲဒၣ်ယဲၢ်နွံ, နာ်က့သ့ၣ်န့ၣ်နီၤ ယဲၢ်နွံတဝဲန့ၣ် ဘူးထီၣ်ဝဲဒၣ်လံမ့ၢ်ဧါနီၤ, အိၣ်တ့ၢ်ဝဲဒၣ်လၢတနွံညါအံၤမ့ၢ်ကတၢၢ်နီၤ, ခါဆူညါတနွံပူၤထီၣ်န့ၣ် ယဲၢ်နွံ, အဝဲတဲဝဲဒၣ်လီၤ ဘၣ်သ့ၣ်သ့ၣ်ဒုးကတလၢဝဲဒၣ် တစဲးတမှဲၣ်သ့ၣ်ဒုးကတလၢဝဲဒၣ်နီၤ, ဘၣ်ဆၣ်ဒီးပာ်လီၤဝဲဒၣ်ယဲၢ်နွံ, ဒီးခဲအံၤတဝဲန့ၣ်နီၤ တၢ်ဒုးတၢ်ယၤဝဲအံၤန့ၣ်နီၤ တၢ်ဘၣ်ဒိဘၣ်ထံးအီၤဒ်န့ၣ် ဒ်ပသ့ၣ်ညါဝဲဒၣ်အသိးလီၤနီၤ, အဝဲတၢ်ပှ့ၤကလံၤသ့ၣ်တဖၣ်ဒ်န့ၣ်ထီၣ်ဝဲဒၣ်နီၤ, ကိးထံစဲးနီၤ. ကဲ တၢ်ဒုးတၢ်ယၤဝဲအံၤန့ၣ် ကဲထီၣ်ဝဲဒၣ်တလီၢ်လီၢ်လီၤ. ပမ့ၢ်ကွၢ်ဝဲဒၣ်လၢအဘူးကတၢၢ်တဝဲနီၤ, အဘူးကတၢၢ်တဝဲန့ၣ် လၢလါအ့ဖြ့ၣ် 2024 ဖဲန့ၣ်ဒၣ်ဝဲန့ၣ် Iran တဝဲန့ၣ် ဒုးဝဲဒၣ်အံၣ်စရ့လးဖဲန့ၣ်တဘျီဒ်နီၤ. ဖဲန့ၣ်န့ၣ် Iran တဝဲန့ၣ် ခးလီၤဝဲဒၣ်မျိာ်သၣ်အဖျၢၣ် 300 ညါ, ခးလီၤဝဲဒၣ်မျိာ်သၣ်အဖျၢၣ် 300 ညါလၢအံၣ်စရ့လးအဖီခိၣ်ဒၣ်ဝဲနီၤ. ဘၣ်ဆၣ်ဒီးမၤဟးဂီၤဝဲဒၣ်အံၣ်စရ့လးတန့ၢ်ဘၣ်နီၤ. မျိာ်သၣ်အဖျၢၣ် 300 လၢာ်ဃၣ်ဃၣ်ဝဲအံၤဒၣ်ဝဲန့ၣ် အံၣ်စရ့လးတဝဲန့ၣ်နီၤ ခးသဲးဖးကွံာ်ဝဲဒၣ်လၢတၢ်ဖးဖီ မၤဟးဂီၤကွံာ်ဝဲဒၣ်န့ၢ်ဝဲဒၣ်နီၤ. ဒီးပကွၢ်ကဒီးလၢ June နီၤ, လါ June 2025 ဖဲန့ၣ်ဒၣ်ဝဲန့ၣ်နီၤ, အံၣ်စရ့လးတဝဲန့ၣ် အဝဲစးထီၣ်ဝဲဒၣ် operation လၢအမ့ၢ်ဒၣ် Rising Lion နီၤ, Rising Lion ဒီးအဝဲခးဆၢကဒါက့ၤဝဲဒၣ် Iran တဝဲလၢ nuclear missile သ့ၣ်တဖၣ်သ့ၣ်နီၤ, ဒီးမၤဟးဂီၤဝဲဒၣ် Iran အတၢ်လီၢ်တၢ်ကျဲ လၢအဘၣ်ဃးဝဲဒၣ်လၢသုးန့ၣ်ဖးအါညါတဝဲနီၤ. Iran တဝဲန့ၣ်နီၤ အဝဲသ့ၣ်ခးဆၢကဒါက့ၤဝဲဒၣ် ခးလီၤဝဲဒၣ် drone အဖျၢၣ် 100 ညါနီၤ, လၢအဝဲန့ၣ် တၢ်ဒုး 12 သီတဝဲအံၤန့ၣ်နီၤ ပတုာ်ကွံာ်ဝဲဒၣ်ဖဲလၢအမဲရကၤတဝဲန့ၣ် နုာ်လီၤဒီး ပတုာ်ကွံာ်ဝဲဒၣ်တၢ်ဒုးလၢလါ June 24 သီ လၢ 2025 အပူၤတဝဲဖဲန့ၣ်နီၤ, ဒီးပကွၢ်ဒီးလၢ 2026 ထီၣ်နီၤ, အဃိသတးန့ၣ် 2024 ပူၤအီၤဒီး အဝဲသ့ၣ်ဒုးလိာ်သး, 25 အီၤဒီးဒုးလိာ်သး, 26 အီၤဒီးဒုးလိာ်သးနီၤ. အဃိန့ၣ် ယဆိကမိၣ်နီၤ Iran ဝဲအံၤန့ၣ် အတၢ်စုကဝဲၤမ့ၢ်တလၢာ်ဘၣ်န့ၣ် 27 အပူၤနာ်က့သ့ၣ်န့ၣ် နကနၢ်ဟူဘၣ်ဒ်ဒၣ် Iran အံၣ်စရ့လးဒုးလိာ်သးဒ်နီၤ, ပမ့ၢ်တသံဒံးဘၣ်န့ၣ် 2028 အပူၤဒၣ်လဲာ်န့ၣ် ပကနၢ်ဟူဘၣ်ဝဲဒၣ်ဒ်အံၤနီၤ. အဃိသတးန့ၣ် သုမ့ၢ်နာ်အိၣ်ခိးကွၢ်ဝဲဒၣ်နီၤ, မ့တမ့ၢ်ဝဲဒၣ်လၢ Iran ဝဲအံၤ အပဒိၣ်ဆီတလဲဘၣ်န့ၣ် တၢ်ဒုးတၢ်ယၤဝဲအံၤန့ၣ် ပတုာ်တန့ၢ်ဘၣ်. တၢ်ဒုးတၢ်ယၤဝဲအံၤ ပတုာ်တန့ၢ်ဘၣ်. ဒီးသုမ့ၢ်သံကွၢ်ဒီး မ့ၢ်ကၢ်န့ၣ် အမဲရကၤအတၢ်စုကဝဲၤအစိကမီၤဆူၣ်ဘၢဘၢညါ ဘၣ်မနုၤဃိလၢ အမၤဝဲဒၣ် Iran တနၢၤလဲၣ်နီၤ. နဘၣ်နၢ်ပၢၢ်ဝဲဒၣ်လၢ တၢတထံၣ်န့ၣ် တမ့ၢ်ဝဲဒၣ်အမဲရကၤဝဲအံၤန့ၣ် ကဒုးဝဲဒၣ် Iran ထံကီၢ်ဒီတဘ့ၣ်ဘၣ်နီၤ. အဲၣ်ဒိးမၤဟးဂီၤဝဲဒၣ် ခိၣ်နၢ်လၢအမ့ၢ်ဒၣ်တၢ်ဘူၣ်တၢ်ဘါခိၣ်နၢ်လၢအပၢတၢ်သ့ၣ်တဖၣ်အံၤ, ဒီးအဲၣ်ဒိးမၤဟးဂီၤဝဲဒၣ်တၢ်စုကဝဲၤ, ဒီးတၢ်လီၢ်လၢတၢ်တ့ထီၣ်တၢ်စုကဝဲၤ တၢ်ပာ်ကီၤတၢ်စုကဝဲၤအလီၢ်သ့ၣ်တဖၣ်အံၤလီၤ. အဃိသတးန့ၣ် အမဲရကၤတသူဝဲဒၣ်အသုးတၢ်ဂံၢ်တၢ်ဘါခဲလၢာ်ခဲဆ့ဘၣ်. ဘၣ်မနုၤဃိလဲၣ် တအဲၣ်ဒိးမၤဘၣ်ဒိဝဲဒၣ် Iran ထံဖိကီၢ်ဖိဘၣ်. တၢ်ဒုးဝဲအံၤန့ၣ် တမ့ၢ်ဝဲဒၣ်တၢ်ဒုးဝဲဒၣ် Iran ထံဖိကီၢ်ဖိဘၣ်. တၢ်ဒုးမ့ၢ်ဒၣ်တၢ်ဒုးလၢတၢ်ကမၤဟးဂီၤဝဲဒၣ်တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်လၢ အိၣ်ဒီး ideology တၢ်သူၣ်ဟ့သးဟ့လၢအံၣ်စရ့လးအဖီခိၣ်လီၤ မ့ၢ်ဧါနီၤ. အဃိန့ၣ် ပကွၢ်ဝဲဒၣ်ဖဲအံၤနီၤ ကဲနီၤ နမ့ၢ်ကွၢ်ဝဲဒၣ်လၢအဝဲန့ၣ် နီၢ်ခိတပၤဒ်န့ၣ်နီၤ တၢ်ဒုးတၢ်ယၤဒ်ကဲထီၣ်ဝဲဒၣ်တလီၢ်လီၢ်တလီၢ်လီၢ်လီၤနီၤ. ဒီးနမ့ၢ်ကွၢ်ဝဲဒၣ်လၢနီၢ်သးတပၤဒ်န့ၣ်နီၤ နကထံၣ်ဘၣ်ဝဲဒၣ်လၢအံၣ်စရ့လးန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢကစၢ်ယွၤဃုထၢဝဲဒၣ်အီၤနီၤ. အဃိန့ၣ်နီၤ ထီဘိန့ၣ် အံၣ်စရ့လးကမ့ၢ်ဝဲဒၣ်ယွၤအပှၤဃုထၢလီၤနီၤ. ဒီးလၢဝံဧိၤမီၣ်ဧိၤအတၢ်တဲဒီးလံာ်စီဆှံအတၢ်ကွဲးပူၤန့ၣ်နီၤ လၢဟီၣ်ခိၣ်တၢ်မၤသးခဲလၢာ်ခဲဆ့န့ၣ် အံၣ်စရ့လးကမ့ၢ်ဝဲဒၣ် ထံကီၢ်တဘ့ၣ်နီၤ ကမ့ၢ်ဒၣ်ပှၤတကလုာ် လၢအမ့ၢ်ဒၣ်ပှၤလၢအကဲဒၣ် အတၢ်အခိၣ်သ့ၣ်မ့ၢ်နီၤ key role နီၤ အဝဲန့ၣ်မ့ၢ်ဒၣ်တၢ်ခိၣ်သ့ၣ်လၢတၢ်မၤသးလၢဟီၣ်ခိၣ်ချၢဝးဝးနီၤ. ဒီးနကွၢ်ဝဲဒၣ်လံာ်စီဆှံဒဝဲန့ၣ် ပာ်ဖျါထီၣ်ဝဲဒၣ်နီၤ ရှဲရှဲလဲၣ်လဲၣ်နီၤ ဒီးလၢထီၣ်ပှဲၤထီၣ်ဝဲဒၣ် လၢမ့ၤ 14, 1948 ဖဲန့ၣ်ဒၣ်ဝဲန့ၣ်နီၤ တၢ်မၤသးနီၤ အနၣ်ရံၣ်ဝဲန့ၣ် စးထီၣ်ဝဲဒၣ်နီၤ ထံကီၢ်လၢအမ့ၢ်ဝဲဒၣ်အံၣ်စရ့လးဝဲအံၤန့ၣ်နီၤ ဘၣ်တၢ်ပာ်ဂၢၢ်ပာ်ကျၢၤဝဲဒၣ်အီၤနီၤ official မ့ၢ်နီၤ ဘၣ်တၢ်သူၣ်ထီၣ်ဝဲဒၣ်အီၤနီၤ. ဒ်န့ၣ်အသိးန့ၣ်နီၤ လံာ်စီဆှံတၢ်ကွဲးတဲဆိပာ်စၢၤစ့ၢ်ကီးဝဲဒၣ်လၢမုၢ်နံၤခံကတၢၢ်တဝဲန့ၣ်နီၤ အဝဲန့ၣ် a great coalition from the north နီၤ ပှၤလၢအဝဲန့ၣ် ထံကီၢ်ဖးဒိၣ်လၢအမၤသကိးတၢ်လၢအအိၣ်ဝဲဒၣ်လၢကလံၤစိးတဝဲနီၤ ပာ်ဃုာ်ဝဲဒၣ်ဒီး Persia နီၤ လၢအမ့ၢ်ဝဲဒၣ်မုၢ်မဆါတနံၤညါအံၤ Iran ထံကီၢ်ဝဲအံၤန့ၣ်နီၤ အဝဲသ့ၣ်ကဂဲၤဆၢထၢၣ်ထီဒါဝဲဒၣ်အံၣ်စရ့လးနီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ဘၣ်တၢ်ကွဲးပာ်ဝဲဒၣ်ခဲလၢာ်ခဲဆ့လံနီၤ. ပှၤလၢအတမ့ၢ်ဒၣ်ပှၤစူၢ်တၢ်နာ်တၢ်ဘၣ်, ပှၤလၢအမ့ၢ်ဝဲဒၣ်ပှၤလၢအတစူၢ်တနာ်တၢ်ဘၣ်, ဘၣ်သ့ၣ်ပှၤလၢအမ့ၢ်ဝဲဒၣ်တၢ်စူၢ်တၢ်နာ်လၢအဂၤဒီးတဖးဘူးလံာ်စီဆှံဘၣ်ဒ်န့ၣ်နီၤ, တၢ်မၤသးဝဲအံၤဒ်န့ၣ် ကမ့ၢ်ဒၣ်လီၤလၢအီထံကီၢ်သ့ၣ်တဖၣ်ဒုးလိာ်သးယိယိဒ်န့ၣ်လီၤ. ဘၣ်ဆၣ်ဒီး ပှၤလၢအဖးလံာ်စီဆှံဒီးအသ့ၣ်ညါဒၣ်သ့ၣ်တဖၣ်န့ၣ် လံာ်ယဃ့းစက့လးတဝဲန့ၣ် ကွဲးပာ်ဝဲဒၣ်လံနီၤ, တၢ်ကမၤသးနီၤ, ဘီမုၢ်သ့ၣ်တဖၣ်လၢကလံၤစိးတဝဲန့ၣ် ကပာ်ဖှိၣ်ထီၣ်သး ဒီးကဂဲၤဆၢထၢၣ်ထီဒါဝဲဒၣ်အံၣ်စရ့လးလီၤ. အဃိန့ၣ် နကွၢ်စၢ်ဝဲ Lebanon န့ၣ် အိၣ်ဝဲဒၣ်လၢ အံၣ်စရ့လးအကလံၤစိးစ့ၢ်ကီးလီၤ. ဒီးခဲခဲအံၤတဝဲန့ၣ် Iran လၢအမ့ၢ်ဒၣ်ထံကီၢ်လၢအဒုးဝဲဒၣ်အံၣ်စရ့လးဝဲအံၤန့ၣ် မတၤဆီၣ်ထွဲအီၤလဲၣ်. ထံကီၢ်လၢအဆီၣ်ထွဲဒၣ် Iran န့ၣ် မ့ၢ်ဝဲဒၣ် Russia နီၤ. တၢ်စံးဝဲဒၣ်လၢ Russia တဝဲန့ၣ် မၤစၢၤခူသူၣ်ဝဲဒၣ်နီၤ, တမၤစၢၤဝဲဒၣ်လိၤလိၤဘၣ်, နာ်က့မၤစၢၤခူသူၣ်ဝဲဒၣ် Iran လၢတၢ်စုကဝဲၤတဝဲ. ဘၣ်မနုၤဃိလဲၣ် Iran န့ၣ်ကဲအမဲရကၤဒုၣ်ဒါ ဒီး Russia န့ၣ်ကဲဝဲဒၣ်အမဲရကၤအဒုၣ်ဒါမ့ၢ်ဧါနီၤ. အဃိန့ၣ် အမဲရကၤအဒုၣ်ဒါဒၣ်ဝဲန့ၣ် မၤသကိးတၢ်မ့ၢ်ဧါ, လၢကထီဒါဝဲဒၣ်အမဲရကၤ ဒီးကထီဒါဝဲဒၣ်အံၣ်စရ့လးဒၣ်ဝဲနီၤ. ဒီး လံာ်စီဆှံတဲဝဲဒၣ်အါန့ၢ်ဒံးအန့ၣ်ဒံးနီၤ, တမ့ၢ်ထဲဝဲဒၣ်လၢအဝဲန့ၣ် ပှၤယူဒၤဖိသ့ၣ်တဖၣ်ကပာ်ဖှိၣ်ထီၣ်အသးလၢ အဝဲထံကီၢ်လၢအ homeland နီၤ အထံကီၢ်ဘၣ်နီၤ, ဘၣ်ဆၣ်ဒီးနီၤ တၢ်က isolate ဝဲဒၣ်အီၤ, isolate စံးတၢ်န့ၣ်နီၤ တၢ်က မၤအိၣ်သယုၢ်အီၤနီၤ, နမ့ၢ်ဘၣ်တဲခဲခဲအံၤဒၣ်ဝဲန့ၣ်နီၤ, စံးတၢ်န့ၣ် ပှၤတဆီၣ်ထွဲလၢၤအီၤဘၣ်နီၤ, ပှၤတဆီၣ်ထွဲလၢၤအီၤဘၣ် အခီပညီကန့ၣ်, ဒီးနကွၢ်ဝဲဒၣ်ခဲခဲအံၤဒၣ်ဝဲန့ၣ်နီၤ, ပှၤထံကီၢ်သ့ၣ်တဖၣ်မ့ၢ်ဂ့ၤနီၤ, ပှၤကမျၢၢ်သ့ၣ်တဖၣ်မ့ၢ်ဂ့ၤ သးဟ့ဝဲဒၣ်အံၣ်စရ့လးဒိၣ်ကတၢၢ်လီၤနီၤ. နထံၣ်လီၤမ့ၢ်ဧါ နအိၣ်လၢအမဲရကၤန့ၣ် Free Palestine, Free Palestine သ့ၣ်တဖၣ် protest လၢအမဲရကၤပူၤလၢအကကွဲၢ်ညါ, protest လၢ Canada, protest လၢ Sweden, Norway, protest လၢအဝဲန့ၣ် ထံကီၢ်ကိးဘ့ၣ်ဒဲးဃၣ်ဃၣ်လၢအထီဒါဝဲဒၣ်အံၣ်စရ့လးန့ၣ်ဧါ. ဒီးနထံၣ်ဘၣ်စ့ၢ်ကီးဝဲဒၣ်လၢအမဲရကၤပဒိၣ်ပပှၢ် Congress ပူၤဒၣ်လဲာ်န့ၣ်နီၤ, ပှၤလၢအကဲဝဲဒၣ်အမဲရကၤပဒိၣ်ပပှၢ် Congress မုၣ်သ့ၣ်တဖၣ်လၢအသးဟ့ဝဲဒၣ်အံၣ်စရ့လး ဒီးတအဲၣ်ဒိးဝဲဒၣ်လၢတၢ်ကဆီၣ်ထွဲအံၣ်စရ့လးအိၣ်ဝဲဒၣ်ဒီဒူၣ်, ဒီးလီၤဆီဒၣ်တၢ် အဝဲန့ၣ် Somali မုၣ် Ilhan Omar ဒၣ်လဲာ်န့ၣ် တဲဝဲဒၣ်လၢ အံၣ်စရ့လးဒၣ်ဝဲန့ၣ် တၢ်တဘၣ်ဟ့ၣ်ဝဲဒၣ်အီၤ တၢ်ပျဲလၢကဒီသဒၢလီၤဝဲဒၣ်အသးဒၣ်လဲာ်ဘၣ်နီၤ. အဃိသတးန့ၣ်နီၤ လံာ်စီဆှံကွဲးဝဲဒၣ်လံနီၤ, တမ့ၢ်ထဲလၢတၢ်ဒုးတၢ်ယၤကကဲထီၣ်ဘၣ်နီၤ, နကထံၣ်ဘၣ်စ့ၢ်ကီးဝဲဒၣ်လၢဘီမုၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဘျီဒ်န့ၣ် အဝဲသ့ၣ် ကထီဒါဝဲဒၣ်အံၣ်စရ့လးမ့ၢ်နီၤ, တမ့ၢ်ထဲလၢတၢ်ဒုးတၢ်ယၤဘၣ်နီၤ, လၢ ideology တပၤနီၤ, တၢ်လၢအံၣ်စရ့လးန့ၣ် မုၢ်မဆါတနံၤညါအံၤဒၣ်ဝဲန့ၣ်နီၤ, ပှၤလၢ အတမ့ၢ်ဒၣ်ပှၤစူၢ်တၢ်နာ်တၢ်သ့ၣ်တဖၣ်န့ၣ် သးဟ့ဝဲဒၣ်ဒိၣ်ကတၢၢ်လီၤ, သးဟ့ဝဲဒၣ်ဒိၣ်ကတၢၢ်လီၤ. ဒီးတၢ်ဝဲအံၤန့ၣ် ဒီပုၢ်ဝဲၢ်မ့ၢ်ဝဲဒၣ်လံာ်စီဆှံတၢ်ကွဲးဝဲအံၤလၢထီၣ်ပှဲၤထီၣ်ဝဲဒၣ်လီၤနီၤ. အဃိန့ၣ်နီၤ လံာ်စီဆှံတဲဆိဝဲဒၣ်နီၤ Rise of Anti-Semitism in the End Time နီၤ, လၢမုၢ်နံၤခံကတၢၢ်ဒၣ်ဝဲန့ၣ် ပှၤကသူၣ်ဟ့သးဟ့ဝဲဒၣ်အံၣ်စရ့လးဒၣ်ဝဲန့ၣ်နီၤ, ကအါထီၣ်အါထီၣ်အါထီၣ်ဝဲဒၣ် ပှၤအံၣ်စရ့လးဖိန့ၣ် ပှၤသးဟ့သပှၢ်တၢၢ်လီၤ, ပှၤသးဟ့သပှၢ်တၢၢ်လီၤ. သုမ့ၢ်က့ၤကွၢ်က့ၤဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ် Nazi မၤသံဝဲဒၣ်အဝဲသ့ၣ်တဖၣ်ပှဲၤကကွဲၢ်ညါလဲၣ်, ဃုကကွဲၢ်နွံကကွဲၢ်ညါ နဆိကမိၣ်စးကွၢ်နီၤ. အဃိသတးန့ၣ် ဆိကမိၣ်စးကွၢ်လၢထိၣ်တီလၢပဝဲပှၤကညီကလုာ်နီၤ, ပနီၣ်ဂံၢ်ဃုကကွဲၢ်နွံကကွဲၢ်အိၣ်ဧါနီၤ, တၢ်မ့ၢ်မၤသံနၤတဘၢဘၢညါအံၤဒ်လီၤတူာ်လၢာ်လံနီၤ. ဘၣ်ဆၣ်ဒီး အံၣ်စရ့လးဝဲအံၤန့ၣ် ပှၤအံၣ်စရ့လးဖိန့ၣ် လီၤတူာ်တန့ၢ်ဘၣ်, တန့ၢ်ဘၣ် ဘၣ်မနုၤဃိလဲၣ်, အမ့ၢ်ဝဲဒၣ်ကစၢ်ယွၤအပှၤဃုထၢမ့ၢ်ဧါနီၤ. အဃိသတးန့ၣ် အါစုအါဘျီန့ၣ် နကဆိကမိၣ်လိာ်သးနတဲ ဒီးကစၢ်ယွၤဒီးဃုထၢထဲပှၤအံၣ်စရ့လးဘၣ်လဲၣ်နီၤ, ဘၣ်မနုၤဃိအတဃုထၢပှၤဘၣ်လဲၣ်နီၤ, ဘၣ်မနုၤဃိကစၢ်ယွၤတဃုထၢပှၤကညီဖိလၢကကဲဝဲဒၣ်ယွၤအပှၤဃုထၢလဲၣ်. ကစၢ်ဧၢ မၤတဂ့ၤနီၤ, ပှၤကညီဖိဒၣ်အ့ၣ်လိာ်သးကဒဲကဒဲ မၤတဝံၤတကတၢၢ်နီတဘျီနီၤ, နကကဲလၢယွၤအပှၤဃုထၢဒ်ကစၢ်ဧၢနီၤ, နဒုၣ်ဒါမ့ၢ်အိၣ်ဒ်သိးအံၣ်စရ့လးဒ် နအ့ၣ်ပြံလၢ မ့တမ့ၢ်လဲၣ်, တၢ်အိၣ်လီၤခံဂၤတကုလၢ်နီၤ လၢအဝဲန့ၣ် ကီၢ်ပယီၤမးဒ်ဒၣ် လီၤဖးညါပှဲၤဖုးလဲၣ်, လီၤဖးညါလၢအဝဲန့ၣ် စိာ်တၢ်စုကဝဲၤဒီးတဘျုးဖုးနီၤ, လီၤဖးညါလၢ ideology ဒီး နၤဆီၣ်ထွဲလၢန့ၣ်ဖုး ယၤဆီၣ်ထွဲလၢဖုးနီၤ, တဲဆါလိာ်သး တဲအါလိာ်သးနီၤ, အ့ၣ်လိာ်သး ဝါလိာ်သး ကကူသံလိာ်သး ကမၤသံလိာ်သးနီၤ. တၢ်န့ၣ်ဒ် ကစၢ်ယွၤတဃုထၢနၤလၢယွၤအပှၤဃုထၢဘၣ် ဘှ့ကလံၤနီၤ. အဃိသတးန့ၣ် တဘၣ် jealous တဘၣ်ဆိကမိၣ်လၢ ဟ့ၣ် ဘၣ်မနုၤဃိ ကစၢ်ယွၤတဃုထၢကလုာ်ဂၤလၢကကဲဒၣ်ယွၤအပှၤဃုထၢလဲၣ်. နထံၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟံးဃာ်ဂၢၢ်ကျၢၤဝဲဒၣ်အတၢ်ဆဲးတၢ်လၤနီၤ. ပှၤအံၣ်စရ့လးဖိလၢအအိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်ဒၣ်ဝဲန့ၣ် အဝဲသ့ၣ်အိၣ်ဝဲဒၣ်ဒီး birthright နီၤ, စံးတၢ်န့ၣ်နီၤ ဒ်အမ့ၢ်ဒၣ်ပှၤယူဒၤဖိတဂၤန့ၣ်နီၤ န့ၢ်ဘၣ်ဒၣ်တၢ်ခွဲးတၢ်ယာ်လၢ ကက့ၤမၤလိဝဲဒၣ်တၢ်လၢအကစၢ်ထံကီၢ်ဒၣ်ဝဲ. အဃိသတးန့ၣ် တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ် free ကဲပာ်ကဲကၠီအဒိ ယၤယမ့ၢ်ကဲဝဲဒၣ်ပှၤယူဒၤဖိတဂၤ ဒီးယအိၣ်ဖျဲၣ်ထီၣ်လၢအမဲရကၤဒၣ်ဝဲန့ၣ်နီၤ တုၤမ့ၢ်လၢယဒိၣ်ထီၣ်န့ၣ် ယန့ၢ်ဘၣ်တၢ်ခွဲးတၢ်ယာ် ယန့ၢ်ဘၣ် scholarship လၢယကက့ၤမၤလိက့ၤဝဲဒၣ် Hebrew အကျိာ် ယကက့ၤမၤလိက့ၤဝဲဒၣ် တၢ်စံၣ်စိၤ တၢ်ဘူၣ်တၢ်ဘါ တၢ်လုၢ်လၢ်ခဲလၢာ်ခဲဆ့လၢ ကီၢ်အံၣ်စရ့လးပူၤဒၣ်ဝဲ. အဃိန့ၣ် အဝဲသ့ၣ်ပၢၤဃာ်ဝဲဒၣ် အတၢ်ဆဲးတၢ်လၤနီၤ, ဒီးအတၢ်စူၢ်တၢ်နာ်ဒၣ်ဝဲ, ဒီးအတၢ်မ့ၢ်တၢ် ဒီးအတၢ်န့ၢ်သါဒၣ်ဝဲနီၤ. ပဝဲပှၤကညီဖိသ့ၣ်တဖၣ်ဒ်န့ၣ်နီၤ ပထိၣ်သတြီၤသးဒီးပှၤအံၣ်စရ့လးဖိအလီၢ်တအိၣ်ဘၣ်နီၤ. ပအိၣ်ခံဂၤတကလး ပလဲၤတုၤလၢဖဲလဲၣ်ဖဲလဲၣ်န့ၣ် ပကွၢ်လိာ်သးတမုာ်ဘၣ်နီၤ, လၢသရိာ်စိမိပူၤနာ်က့ကွၢ်လိာ်သးတမုာ်ဘၣ်နီၤ. လၢတၢ်ဖံးတၢ်မၤနာ်က့ကွၢ်လိာ်သးတမုာ်ဘၣ်နီၤ. အမ့ၢ်ကဲဒိၣ်တဂၤန့ၣ် ပာ်ထီၣ်ထီသးစဲးမ့ၢ်ဧါနီၤ. အမ့ၢ်တကျၢၤဘၣ်ဒ်န့ၣ်နီၤ ပှၤတအဲၣ်ဒိးမၤစၢၤဘၣ်နီၤ. မ့ၢ်ကျၢၤထီၣ်ဒ်န့ၣ် ပှၤကွၢ်နၤတမုာ်ဘၣ်မ့ၢ်ဧါနီၤ. အဃိသတးန့ၣ် တၢ်ပာ်သးဒ်န့ၣ်သ့ၣ်တဖၣ်အိၣ်ဝဲဒၣ်နီၤ. တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ အဝဲသ့ၣ်ဆီၣ်ထွဲလိာ်သးတပှၢ်တၢၢ်လီၤနီၤ. ဆီၣ်ထွဲလိာ်သးတပှၢ်တၢၢ်ဒီးကၢၤဃာ်ဝဲဒၣ် အလုၢ်အလၢ်ထူသနူအလံာ်လဲၢ်အတၢ်ဆဲးတၢ်လၤ ဒီးအဝဲသ့ၣ်တဖၣ်မ့ၢ်ဒၣ် ပှၤလၢအဖျဲးကတၢၢ်နီၤ. တၢ်လၢပှၤအံၣ်စရ့လးဖိန့ၣ် အဖျဲးကတၢၢ်လၢဟီၣ်ခိၣ်ချၢလီၤနီၤ. နမ့ၢ်ကွၢ်ဝဲဒၣ်လၢအထံကီၢ်န့ၣ် မ့ၢ်ဆံးဒၣ်လဲာ်န့ၣ်နီၤ ထုးထီၣ်ဝဲဒၣ် technology သ့ၣ်တဖၣ်လၢဘၣ်တၢ်သူဝဲဒၣ်လၢဟီၣ်ခိၣ်ချၢဒီဘ့ၣ် အထံကီၢ်ဒၣ်ဝဲန့ၣ် တၢ်အိၣ်ဝးတရံးဝဲဒၣ်လၢအဒုၣ်ဒါသ့ၣ်တဖၣ်ဘၣ်ဆၣ်ဒီး ကီၢ်နံၤဒဲးဒၣ်ဝဲန့ၣ် အဒုၣ်ဒါခးလီၤမလိာ်သးလၢအကယၤကယၤဘၣ်ဆၣ်ဒီးန့ၣ် အဝဲသ့ၣ်အိၣ်ဒီးတၢ်သ့တၢ်ဘၣ်လၢအသ့ထီၣ်ဝဲဒၣ်တၢ်စုကဝဲၤလၢ အဒီသဒၢလီၤအထံကီၢ်မၤသဲးဖးကွံာ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် တကးဒံးဘၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢလီၤနီၤ. သုနၢ်ဟူဘၣ်ဝဲဒၣ် the Rothschild နီၤ. Rothschild န့ၣ် လၢဟီၣ်ခိၣ်တၢ်ဒုးဖးဒိၣ်သၢဘျီခံဘျီဘျီဝံၤန့ၣ် အဝဲသ့ၣ်ပၢဝဲဒၣ်အဝဲန့ၣ် ဘဏ်သ့ၣ်တဖၣ်နီၤ ပဒိၣ်ဒၣ်လဲာ် ထံကီၢ်ပဒိၣ်ဒၣ်လဲာ်န့ၣ် လဲၤဟံးလိာ်စ့လၢအအိၣ်နီၤ. ထံကီၢ်ပဒိၣ်ဒၣ်လဲာ် လဲၤဟံးလိာ်စ့လၢအအိၣ် အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ဂ့ၢ်တနီၤလၢယဟ့ၣ်ခီဟ့ၣ်နီၤလၢ ဘၣ်မနုၤဃိကစၢ်ယွၤဃုထၢဝဲဒၣ်ပှၤအံၣ်စရ့လးဖိလဲၣ်နီၤ မ့ၢ်ဧါနီၤ. ကစၢ်ယွၤဖိ ကစၢ်ယွၤမ့ၢ်ဃုထၢဒီးပှၤကညီဖိဒ်ဒ့ၣ်လၢာ်လံနီၤ. အဝဲန့ၣ် လံာ်စီဆှံလၢထီၣ်ပှဲၤထီၣ်တချုးဘၣ် ထဲလၢပှၤကညီဖိယါလိာ်သးန့ၣ်မ့ၢ်ဧါနီၤ. အဃိသတးန့ၣ် ကဲ အဃိန့ၣ် ဖဲအံၤတဝဲန့ၣ်နီၤ လံာ်စီဆှံတဝဲန့ၣ် တဲဆိဝဲဒၣ်နီၤ ဘီမုၢ်ဖးဒိၣ်တဘ့ၣ်လၢအံၣ်စရ့လးအကလံၤစိးတဝဲနီၤ လၢလံာ်ယဃ့စက့လးအပူၤန့ၣ်ဝဲန့ၣ်နီၤ ကိးဝဲဒၣ်လၢ အဝဲန့ၣ် Magog နီၤ Magog တဝဲန့ၣ်နီၤ တၢ်စံးဝဲဒၣ်လၢမ့ၢ်ဒၣ်မုၢ်မဆါတနံၤညါအံၤ Russia ဒၣ်ဝဲန့ၣ်လီၤ. အဃိသတးန့ၣ် တဘၣ်ဆိကမိၣ်ဝဲဒၣ်လၢ တၢ် Russia အိၣ်ဒံးအကျိၤအကျဲ တဘၣ်ဃးလၢတၢ်ဒုးဝဲအံၤဘၣ်န့ၣ် တဘၣ်ဆိကမိၣ်တဂ့ၤ. ဘၣ်မနုၤဃိလဲၣ် Russia မ့ၢ်ဝဲဒၣ် ထံကီၢ်တဘ့ၣ်လၢအဆီၣ်ထွဲဝဲဒၣ် အံၣ်စရ့လး sorry Iran တဝဲလီၤနီၤ. မ့ၢ်တနုာ်လီၤဒုးဝဲဒၣ်တၢ်ပျီပျီဘၣ်ဆၣ်ဒီး ဆှၢလီၤဝဲဒၣ်တၢ်စုကဝဲၤ မၤစၢၤဝဲဒၣ်လၢတၢ်စုကဝဲၤဒီး ကျဲအဂၤလၢအဝဲသ့ၣ်မၤစၢၤဝဲဒၣ်န့ၣ် အိၣ်ဝဲဒၣ်နီၤ. အဃိသတးန့ၣ် နမ့ၢ်ဘၣ်တဲတၢ်ဒုးခဲအံၤန့ၣ်နီၤ လၢထီၣ်ပှဲၤထီၣ် မၤလၢထီၣ်ပှဲၤထီၣ်ဝဲဒၣ် လံာ်ယဃ့စက့လးအတၢ်ကွဲးနီၤ. ဘၣ်ဆၣ်ဒီးတဝံၤဒံးဘၣ်နီၤ တဘၣ်ဆိကမိၣ်လၢ အိၣ်ကဲထီၣ်ဝံၤလံဝံၤလံနီၤ no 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 နီၤ ကတံာ်တာ်ဝဲဒၣ်ဖးယံာ်ဒံးမ့ၢ်ဧါနီၤ. အဃိသတးန့ၣ် နာ်က့ Russia အီၤဒ်န့ၣ်နီၤ မ့မ့ၢ်သပှၢ်တၢၢ်ဒၣ် Magog န့ၣ်နီၤ တၢ်ကဘၣ်ပာ်သူၣ်ပာ်သးဝဲဒၣ်နီၤ Russia ဝဲအံၤန့ၣ်နီၤ ယဆိကမိၣ်ဝဲဒၣ် Russia ဝဲအံၤန့ၣ် ယနာ်သပှၢ်တၢၢ်လၢအကဲဝဲဒၣ် ထံကီၢ်ဖးဒိၣ်တဘ့ၣ်လၢ အဝဲန့ၣ် ဝံယဃ့စက့လးယၢၤထီၣ်ဝဲဒၣ်နီၤ. ဘၣ်မနုၤဃိလဲၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအစိကမီၤဖးဒိၣ်ညါဒီးပြၢလိာ်သးဒီး ကီၢ်အမဲရကၤမ့ၢ်နီၤ လၢတၢ်စိကမီၤတဝဲ နကွၢ်စးတၢ်ဒုးတၢ်ယၤလၢ Ukraine ဒီး Russia အဘၢၣ်စၢၤန့ၣ်နီၤ အမဲရကၤတလဲၤတပျုာ်ဝဲဒၣ် Russia ဒ်သိးအတပျုာ်ဝဲဒၣ် Iran ဘၣ်. ဘၣ်မနုၤဃိလဲၣ် Russia တၢ်စုကဝဲၤဒီဒူၣ်လီၤ. Russia အိၣ်ဒီး nuclear လီၤ. တညီဘၣ် တညီဘၣ်နီၤ. အဃိသတးန့ၣ် ပှၤနီၤတဲ Donald Trump ပျံၤ Russia blah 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 နီၤ. ကီၢ်ခိၣ်လၢအဂၤမ့ၢ် အတပျံၤ Russia ယၤ ပျံၤဝဲလီၤနီၤ. Russia န့ၣ် အိၣ်ဘူးဝဲဒၣ်ဒီးအမဲရကၤလီၤ okay. Alaska အိၣ် Russia ဒီးအဝဲန့ၣ် Alaska ကီၢ်စဲၣ်ဒီး Russia န့ၣ်နီၤ မ့ၢ်ဘၣ်တဲန့ၣ် အဆၢဟိဝဲဒၣ်ပီၣ်လဲၣ်တစဲးဖိလီၤနီၤ. ပှၤလၢပျၢၤလၢအဟဲအိၣ်လၢ Alaska န့ၣ် မ့ၢ်ဝဲဒၣ်ပှၤ Russia ဖိသ့ၣ်တဖၣ်လီၤ. ပှၤ Russia ခရံာ်ဖိ Orthodox သ့ၣ်တဖၣ်လီၤ. အဃိန့ၣ် Russia မ့ၢ်အဲၣ်ဒိး အမဲရကၤလဲၤစးထီၣ် Russia တဘူၣ်ဘၣ်. ဘၣ်မနုၤဃိလဲၣ်, အမ့ၢ်လဲၤစးထီၣ်ဝဲဒၣ် Russia န့ၣ် Russia မ့ၢ်ခးလီၤန့ၣ်နီၤ တီတီလၢအမဲရကၤပူၤလီၤ. ခဲခဲအံၤဒၣ်ဝဲန့ၣ် အမဲရကၤဒုးတၢ်န့ၣ် တၢ်ဒုးတၢ်ယၤသ့ၣ်တဖၣ်အဒိ Venezuela မ့ၢ်ဂ့ၤနီၤ, Cuba မ့ၢ်ဂ့ၤ, အိၣ်ဖးယံာ်ဖးမီဒံးနီၤ, လၢကလံၤထံးတပၤဒံး, ကဲ Iran သ့ၣ်န့ၣ် အိၣ်လၢမုၢ်ထီၣ်တၢ်ခၢၣ်သးဖးယံာ် အခးကၠိဝဲဒၣ်တၢ်စုကဝဲၤဘၣ်သ့ၣ်သ့ၣ်တသုးကြီဘၣ်. ဘၣ်ဆၣ်ဒီးမ့ၢ် Russia ဒ်န့ၣ်နီၤ ဆိကမိၣ်တဂ့ၤနီၤ, Russia အမဲရကၤလဲၤပျၢ်လီၤ Russia မ့ၢ်ဘူးဒီး ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီဒ် လီၤတံၢ်လီၤနီၤ. ဘၣ်မနုၤဃိလဲၣ် ခးကၠိလီၤဝဲဒၣ်အ့စ့လီၤနီၤ, ဘူၣ်လိာ်သးလီၤနီၤ, အဝဲန့ၣ် ဘူၣ်လိာ်သးဖးဒိၣ်ညါနီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် Donald Trump တဝဲန့ၣ် ဘၣ်ဆီၣ်ဝဲတဘျီ ဆီၣ်ဝဲတဘျီ ဆီၣ်ဝဲတဘျီ ဆီၣ်ဝဲတဘျီနီၤ. တၢ်နကဲကီၢ်ခိၣ်န့ၣ် တမ့ၢ်တၢ်ညီဘၣ်နီၤ, တမ့ၢ်တၢ်ညီဘၣ်နီၤ, တၢ်တၢ်တၢ်ဒဲးနၤဒီဒူၣ်မ့ၢ်ဧါနီၤ. အဃိန့ၣ် ပှၤမ့ၢ်တဲယၤလၢမၤထံရူၢ်ကီၢ်သဲးဒုးခွံတလးလီၤ မၤတဘူၣ်ဘၣ်နီၤ. နမၤထံရူၢ်ကီၢ်သဲးဒုး ပှၤက့ၤဃုခွဲးဒီးနဂ့ၢ်နကျိၤသ့ၣ်လၢအပူၤကွံာ်နီၤ, မ့ၢ်နမၤတၢ်မနုၤလဲၣ်မနုၤလဲၣ်သ့ၣ် ပှၤခွဲးထီၣ်ခဲလၢာ်နီၤ, ပှၤတဲဟးဂီၤပျၢ်နၤနီၤ. လၢန့ၣ်နဘၣ်မၤယါတၢ်ဒီဒူၣ်ဒီထၢနီၤ. နမ့ၢ်တဲလၢနမၤတၢ်တခါန့ၣ် ပှၤဆိကမိၣ်လၢအညီသံဒ်သိးနအဲၣ်လီၤသကွံသးဘ့ၣ်နီၤ, မ့ၢ်တကဲထီၣ်ဘၣ်ဒီး ပှၤကတိၤဆါပျၢ်နၤဒ်မ့ၢ်ဧါနီၤ. အဃိသတးန့ၣ် ယကွၢ် Donald Trump ဝဲအံၤန့ၣ် အဘ့ၣ်ဖးတီၢ်ညါနီၤ. ယဘၣ်ပခိၣ်ယဆိကမိၣ် Donald Trump အကဲကီၢ်ခိၣ်ဘၣ်လဲၣ်နီၤ, အကဲဒိၣ်တဘၢဘၢညါန့ၣ်နီၤ, ဒီးအသးပှၢ်လံနီၤ, 79 နံၣ်နီၤ, 80 ပှဲၤလီၤန့ၣ် retire အိၣ်ဘှံးအိၣ်သါနီၤ, အဟံၣ်အဃီန့ၣ် မ့ၢ်တဲဒၣ်လၢထူဒီဖျၢၣ်ဒၣ်လဲာ်အ့စ့လီၤနီၤ. ဘၣ်ဆၣ်ဒီး ပတဲတဘၣ်ဘၣ်, ပတဲတဘၣ်ဘၣ်နီၤ. မ့ၢ်အဝဲန့ၣ်ကစၢ်ယွၤဃုထၢထီၣ်အီၤဟီဧါနီၤ. ဒီးပတဲလၢကစၢ်ယွၤဃုထၢထီၣ်ဒီး တဘၣ်တဲလၢ ဟ့ၣ်ပှၤတဂၤအံၤဒုး ပျၢ်လီၤ ICE မၢပှၤဟးဖီၣ်တၢ်ဒ်ဒ်ဘၣ် ကစၢ်ယွၤဃုထၢထီၣ်မ့ၢ်ဘျးလဲၣ်နီၤ. တၢ်လၢယအဲၣ်ဒိးစံးတၢ်န့ၣ်နီၤ, တၢ်ကမၤသးန့ၣ်နီၤ, တမ့ၢ်လၢကကဲထီၣ်ထဲအဂ့ၤဘၣ်နီၤ. တၢ်လၢကဟဲလၢမုၢ်နံၤခံကတၢၢ်န့ၣ် ကစၢ်ယွၤကသူဝဲဒၣ်ပှၤအိၣ်ဝဲဒၣ်နီၤ, လၢအကတရူးထီၣ်ဟီၣ်ခိၣ်ဧါနီၤ. ခဲအံၤန့ၣ် ယကွၢ်န့ၣ် Donald Trump မ့ၢ်ပှၤတဂၤလၢအတရူးထီၣ်ဝဲဒၣ်ဟီၣ်ခိၣ်ဒီဘ့ၣ်နီၤ, တၢ်ဟူးဝးထီၣ်ဝဲဒၣ်ခဲလၢာ်ခဲဆ့ ဘျးစဲလိာ်သးသ့ၣ်တဖၣ်နီၤ. အဃိသတးန့ၣ် အဝဲကမ့ၢ်ဒၣ်ပှၤတဂၤလၢ တၢ်ဃုထၢထီၣ်အီၤနီၤ, တမ့ၢ်လၢယတဲလၢအကမၤတၢ်လၢအဂ့ၤခဲလၢာ်ဘၣ်. ယအဲၣ်ဒိးစံးတၢ်န့ၣ် ကမ့ၢ်ပှၤတဂၤလၢစိၤဆၢကတီၢ်ဝဲန့ၣ် ကဘၣ်မ့ၢ်ဝဲဒၣ် ပှၤလၢအတရူးထီၣ်ဝဲဒၣ်တၢ်လၢ မုၢ်နံၤခံကတၢၢ်ဝဲအံၤန့ၣ်နီၤ, ပာ်ဃုာ်စ့ၢ်ကီးဝဲဒၣ်လၢပှၤကျါမ့ၢ်နီၤ, ယအဲၣ်ဒိးစံးဝဲဒၣ်ဒ်န့ၣ်နီၤ. Okay နီၤ, အဃိန့ၣ် ပကကွၢ်ဒၣ်တၢ်ကမၤသးသ့ၣ်တဖၣ်နီၤ. အဃိန့ၣ်နီၤ တၢ်လၢအကဲထီၣ်ဒၣ်လၢ Middle East ဝဲအံၤန့ၣ်နီၤ ပကဘၣ် pay ဝဲဒၣ် attention ဒီးတမ့ၢ်ထဲလၢ Middle East ဘၣ်နီၤ, လၢအဝဲန့ၣ်မုၢ်နုာ်စ့ၢ်ကီး, ကီၢ်မုၢ်နုာ်ဒၣ်ဝဲန့ၣ်နီၤ နမ့ၢ်က့ၤကွၢ်က့ၤဒၣ်လၢလံာ်လီၣ်ဖျါပူၤဒၣ်ဝဲန့ၣ်, လံာ်လီၣ်ဖျါပူၤဒၣ်ဝဲန့ၣ် တၢ်ကွဲးဆိပာ်ဒၣ်တၢ်ပနီၣ်နွံခါလၢအကကဲထီၣ်ဒၣ်လၢမုၢ်နံၤခံကတၢၢ်မ့ၢ်နီၤ. အဃိန့ၣ် သုမ့ၢ်အဲၣ်ဒိးနၢ်ဟူတၢ်ခါန့ၣ်အီၤဒ်န့ၣ်နီၤ ယကဃုသ့ၣ်ညါဝဲဒၣ်ဒီး ယကတဲပၠးဝဲဒၣ်သုနီၤ. ဘၣ်မနုၤဃိလဲၣ်နီၤ, ဘၣ်ထွဲဝဲဒၣ်ဒီးကီၢ်မုၢ်နုာ် ဒီးခိၣ်နၢ်လၢဟဲထီၣ်ဝဲဒၣ်နီၤ, ဒီး Antichrist နီၤ, စံးတၢ်န့ၣ် ပှၤလၢအပာ်မၤသးဒ်သိးလၢအကဲပှၤခရံာ်ဖိ ဘၣ်ဆၣ်ဒီးအတမ့ၢ်ဝဲဒၣ်ပှၤနာ်ကစၢ်ခရံာ်ဘၣ်နီၤ. တၢ်လၢ Antichrist န့ၣ် အလီၤပျံၤဒိၣ်ကတၢၢ်, အလီၤဂာ်ဝဲဒၣ်ဒ်သိးသိလၢ အလီၤဂာ်ဝဲဒၣ်ဒ်သိးထွံၣ်မံၤလၢအလုၢ်ဃာ်ဝဲဒၣ်သိအဘ့ၣ်နီၤ. အဃိန့ၣ် ယကတဲပၠးဝဲဒၣ်သု Antichrist အဂ့ၢ်စ့ၢ်ကီးနီၤ လၢအဝဲန့ၣ်ခါဆူညါတဘျီနီၤ. ဒီး ဒီပုၢ်ဝဲၢ်နီၤ အဝဲန့ၣ် တၢ်စံးဝဲဒၣ်နီၤ အဝဲန့ၣ် end times နီၤ မုၢ်နံၤခံကတၢၢ်ဒၣ်ဝဲန့ၣ် chronologically နီၤ စံးတၢ်န့ၣ် တၢ်ဆၢကတီၢ်အနီၣ်ထိၣ်ဒၣ်ဝဲန့ၣ်နီၤ တၢ်လၢအဝဲန့ၣ် အကကဲထီၣ်ဝဲဒၣ်လၢတၢ်ဒုးတၢ်ယၤဝံၤအီၤဒ်န့ၣ် rapture of the church နီၤ တၢ်အိၣ်ဖှိၣ်သ့ၣ်တဖၣ်သ့ၣ်နီၤ အဝဲန့ၣ် တၢ်ထိၣ်ဟူးထိၣ်ဝါကကဲထီၣ်ဝဲဒၣ်နီၤ ဒီးဖဲန့ၣ်န့ၣ်နီၤ Antichrist နီၤ ပှၤလၢအသးဟ့ဝဲဒၣ်ကစၢ်ခရံာ်ဒၣ်ဝဲန့ၣ်နီၤ အစိကမီၤကဒိၣ်ထီၣ်ဝဲဒၣ်နီၤ ဒီး tribulation periods begin နီၤ အဝဲန့ၣ် တၢ်ဟီၣ်ခိၣ်ဒီဘ့ၣ်ဟူးဝးဝဲဒၣ် တမ့ၢ်ပတဲလၢဟီၣ်ခိၣ်ဟူးဘၣ်နီၤ တၢ်သဘံၣ်သဘုၣ်သ့ၣ်တဖၣ်န့ၣ်နီၤ ကကဲထီၣ်ဝဲဒၣ်နီၤ ဒီးတၢ်သဘံၣ်သဘုၣ်သ့ၣ်တဖၣ်မ့ၢ်ကဲထီၣ်ဒ်န့ၣ်နီၤ မ့ၢ်ဝံၤမးန့ၣ်နီၤ ကစၢ်ခရံာ်အတၢ်ဟဲက့ၤ 20 စုန့ၣ်နီၤ ကတုၤဃီၤဝဲဒၣ်နီၤ ဖဲန့ၣ်ဒၣ်ဝဲန့ၣ်နီၤ ကစၢ်ခရံာ်ဒၣ်ဝဲန့ၣ် ကသူၣ်ထီၣ်ဝဲဒၣ်နီၤ အဝဲန့ၣ် ခရံာ်အတၢ်ပၢနီၤ လၢအနံၣ် 1000 ဒၣ်ဝဲနီၤ. အဃိန့ၣ် ဒီပုၢ်ဝဲၢ် အဝဲန့ၣ် နမ့ၢ်ကွၢ်ဝဲဒၣ်လၢအံၣ်စလါသ့ၣ်တဖၣ်အတၢ်ဘူၣ်တၢ်ဘါန့ၣ် တၢ်ဟီဆိပာ်အိၣ်စ့ၢ်ကီးဝဲဒၣ်နီၤ ဘူးကဒ်သိးလိာ်သးနီၤ ဘၣ်ဆၣ်ဒီးအဝဲသ့ၣ်နာ်ဝဲဒၣ်လၢ အ prophet နီၤ sorry နာ်ဝဲဒၣ်လၢ imam နီၤ imam န့ၣ် စံးတၢ်န့ၣ် အသရၣ်တဂၤလၢ အဟဲဝဲဒၣ်လၢ Muhammad အလီၢ်ခံနီၤ 12 ဂၤတဂၤဒၣ်ဝဲန့ၣ် အနာ်ဝဲဒၣ်လၢအတၢ်တသံဘၣ် တဲဒၣ်လၢဒ်သိးအတၢ်ဒၣ်ဝဲန့ၣ် ဘၣ်တၢ်စိာ်ထီၣ်ဝဲဒၣ်အီၤနီၤ လီၤဂာ်ဒ်သိးလၢ လီၤဂာ်ဝဲဒၣ်ဒ်သိးတၢ်စိာ်ထီၣ်ဝဲဒၣ်လၢ တမ့ၢ်လၢမူခိၣ်ဘၣ်မ့ၢ်နီၤ ဒ်သိးအဝဲကဟဲက့ၤဝဲဒၣ်နီၤ ဘၣ်ဆၣ်ဒီးအကဟဲက့ၤဝဲဒၣ်အဂီၢ်န့ၣ် တၢ်မၤသးကဘၣ်လၢထီၣ်ပှဲၤထီၣ်ဝဲဒၣ်, ဒီးအဝဲအံၤန့ၣ်မ့ၢ်ဝဲဒၣ် Iran တၢ်ဘူၣ်တၢ်ဘါခိၣ်နၢ်လၢအပၢ Iran သ့ၣ်တဖၣ်န့ၣ် နာ်ဝဲဒၣ် တၢ်ကဘၣ်မၤသးန့ၣ်နီၤ တၢ်ဒုးတၢ်ယၤကဘၣ်မၤသး, ဒီးတၢ်ဒုးတၢ်ယၤမၤသးဝံၤအီၤဒ်န့ၣ်နီၤ တၢ်မနုၤကမၤသးလဲၣ်နီၤ, ပှၤယူဒၤဖိသ့ၣ်တဖၣ်န့ၣ် တၢ်ကမၤသံအီၤခဲလၢာ်ခဲဆ့, ဘျီဒ်န့ၣ် အထံအကီၢ်ဒိၣ်ဘၣ်, ကီၢ်အံၣ်စရ့လးဒၣ်ဝဲန့ၣ် တဘၣ်အိၣ်လၢၤဘၣ်. ကီၢ်အံၣ်စရ့လးဒၣ်ဝဲမ့ၢ်လီၤမၢ်ကွံာ်ဒီး ပှၤယူဒၤဖိကိးဂၤဒဲးဒၣ်ဝဲမ့ၢ်သံမးန့ၣ် တဲဒၣ်လၢအဝဲအအူမးတဂၤန့ၣ် ကဟဲက့ၤဝဲဒၣ် ခံစုတစု ဒီးကပၢဝဲဒၣ်ဟီၣ်ခိၣ်လၢတၢ်တီတၢ်လိၤနီၤ. အဃိန့ၣ် ယ feel ဘၣ်လၢ အဝဲသ့ၣ်ဟးဟံးန့ၢ်ဝဲဒၣ် ပှၤယူဒၤဖိအတၢ်ကွဲးဒၣ်ဝဲ ဒီးက့ၤထွံၣ်ထီၣ်က့ၤဝဲဒၣ်လၢအကစၢ်အကျိာ်မ့ၢ်နီၤ, မ့ၢ်ဧါ. ဘၣ်မနုၤဃိလဲၣ်, အံၣ်စလၣ်တၢ်ဘါန့ၣ် ဟဲဝဲဒၣ်လၢခရံာ်နံၣ် အနံၣ် 500 ဝံၤအလီၢ်ခံညါ. အဃိသတးန့ၣ် လံာ်စီဆှံအသီတကတြူၢ်အိၣ်ဘၣ်စၢၤခဲလၢာ်ခဲဆ့လံ, လံာ်စီဆှံအလီၢ်လံၤတကတြူၢ်အိၣ်ဘၣ်စၢၤခဲလၢာ်ခဲဆ့လံ, တၢ်ကွဲးလၢဝံတၢ်ကွဲးသ့ၣ်တဖၣ်အိၣ်ခဲလၢာ်ခဲဆ့လံ. ဘၣ်ဆၣ်ဒီးနီၣ်ဘၣ်ဒ်နီၤ ဒီပုၢ်ဝဲၢ်, တချုးလၢကစၢ်ခရံာ်က့ၤထီၣ်ဒံးဘၣ်န့ၣ် တဲဒၣ်ဒ်လဲၣ်, တၢ်က့ၤထီၣ်မ့ၢ်ဝံၤန့ၣ် ဝံအဘျၣ်သရၣ်ဘျၣ်ကဟဲဝဲဒၣ်တဂၤနီၤ, ဝံအဘျၣ်သရၣ်ဘျၣ်တဂၤန့ၣ် မ့ၢ်ဝဲဒၣ်မတၤလဲၣ်, Muhammad လၢအဝဲ အတၢ်စံၣ်တဲၤတဲလီၤဒီးအဝဲ အဒုးအိၣ်ထီၣ်ဝဲဒၣ်တၢ်ဘူၣ်တၢ်ဘါအံၤန့ၣ် ထီဒါဝဲဒၣ်ခရံာ်ဖိနီၤ, ထီဒါဝဲဒၣ် အဝဲန့ၣ် ပှၤလၢအစူၢ်တၢ်နာ်တၢ်ဒီး လီၤဆီဒၣ်တၢ် ထီဒါဝဲဒၣ်ယွၤပှၤဃုထၢလၢအမ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ်နီၤ. အဃိန့ၣ် ဒီပုၢ်ဝဲၢ် တၢ်ဒုးတၢ်ယၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဒုးတၢ်ယၤလၢ လံာ်စီဆှံကွဲးပာ်ဝဲဒၣ်နီၤ, တၢ်မၤသးသ့ၣ်တဖၣ်ခဲလၢာ်ဃၣ်ဃၣ်လီၤ, တမ့ၢ်ထဲတၢ်ဒုးတၢ်ယၤဘၣ်နီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပအိၣ်မူဒီးပထံၣ်ဘၣ်ဝဲဒၣ်နီၤ, တၢ်မၤသးသ့ၣ်တဖၣ်န့ၣ် လၢထီၣ်ပှဲၤထီၣ်လၢပမဲာ်ချံပူၤလီၤနီၤ, လၢထီၣ်ပှဲၤထီၣ်လၢပမဲာ်ချံပူၤလီၤနီၤ. အဃိသတးန့ၣ် သုသ့ၣ်တဖၣ်န့ၣ် သု ready လံဧါ လၢကစၢ်ခရံာ်အတၢ်ဟဲက့ၤခံဝီတဘီန့ၣ်နီၤ. ယဆိကမိၣ်တ ready ကြီဘၣ်နီၤ, ယၤနာ်က့ ယတ ready ဘၣ်နီၤ, ယတ ready ဒံးဘၣ်နီၤ, ယပျံၤက့နီၤ. အဃိန့ၣ် ကစၢ်ခရံာ်ကဟဲက့ၤဝဲဒၣ်ခံဝီတဘီန့ၣ်နီၤ, ဘူးထီၣ်ဝဲဒၣ်လံနီၤ. အဃိသတးန့ၣ် ပကဘၣ်အိၣ်လၢတၢ်ပီၢ်ယၢ်လီၤသးနီၤ, ပကဘၣ်အိၣ်ဝဲဒၣ်ဒီးတၢ်ပီၢ်ယၢ်လီၤသးနီၤ, ဒီး ပကဘၣ်နာ်ဝဲဒၣ်နီၤ, တၢ်မၤသးသ့ၣ်တဖၣ်အံၤန့ၣ်နီၤ, ဒ်တၢ်ကွဲးအိၣ်အသိးန့ၣ် ကဲထီၣ်ဝဲဒၣ်သပှၢ်တၢၢ်လီၤ. တၢ်လၢလံာ်စီဆှံတၢ်ကွဲးန့ၣ်နီၤ ကဲထီၣ်ဝဲဒၣ်လီၤ, အိၣ်ဒၣ်လီၤလၢ ပမ့ၢ်တဖးဘၣ်, ပမ့ၢ်တဃုသ့ၣ်ညါဘၣ်ဒီး ပတသ့ၣ်ညါဘၣ်, ပဆိကမိၣ်ဒၣ်လီၤလၢတၢ်ကဲထီၣ်သ့ၣ်တဖၣ်အံၤ အိၣ်မ့ၢ်ဒၣ်တၢ်ကဲထီၣ်မုၢ်ဆ့ၣ်မုၢ်ဂီၤလီၤနီၤ. တမ့ၢ်ဘၣ်နီၤ, တၢ်ကဲထီၣ်သ့ၣ်တဖၣ်အံၤန့ၣ် ဘၣ်တၢ်ကွဲးပာ်ဝဲဒၣ်ခဲလၢာ်ခဲဆ့လံ, မ့ၢ်မ့ၢ်ဧါ, မ့ၢ်နီၤ, တဲဝဲဒၣ် မ့ၢ် နာ်က့ အနၢမူအနၢဃၣ်တသ့ၣ်ညါဘၣ် အသီလီၤတၢ်ဒုး. Okay, အဃိသတးန့ၣ် ဒီပုၢ်ဝဲၢ် ပကခိးကွၢ်ဝဲဒၣ်နီၤ, မ့ၢ်တၢ်ဒုးတၢ်ယၤကစဲးမၤသးန့ၣ် ကလဲၤဒံးဝဲဒၣ်ဆံးလဲၣ်နီၤ, နာ်က့ ယတၢ်ဆိကမိၣ်ဒုး တၢ်လၢတၢ်ဒုးတၢ်ယၤဝဲန့ၣ် ကအိၣ်ဝဲဒၣ်နီၤ, ကအါထီၣ်အါထီၣ်လီၤနီၤ, ကအါထီၣ်အါထီၣ်, ဒီးပတဲအါတက့ၢ်လၢမုၢ်ထီၣ်တၢ်ခၢၣ်သးတၢ်ဒုးလီၤ. ဘၣ်ဆၣ်ဒီးနမ့ၢ်ကွၢ်န့ၣ် ဟီၣ်ခိၣ်ဒီဘ့ၣ်ဃၣ်ဃၣ်န့ၣ် တၢ်ဒုးတၢ်ယၤအိၣ်ဝဲဒၣ်နီၤ, လၢအပူၤကွံာ်စှၤသီတဝဲန့ၣ်နီၤ, ပှၤခရံာ်ဖိလၢ Nigeria တဝဲန့ၣ်နီၤ, ဘၣ်တၢ်မၤသံဝဲဒၣ်အအၢသီသီသ့ၣ်နီၤ, ကဲထီၣ်စ့ၢ်ကီးဝဲဒၣ်နီၤ. အဃိန့ၣ် မုၢ်နံၤခံကတၢၢ်တၢ်ကမၤသးသ့ၣ်တဖၣ်န့ၣ်နီၤ, လၢထီၣ်ပှဲၤထီၣ်ဝဲဒၣ်တခါတခါနီၤ. အဃိန့ၣ် သုအဲၣ်ဒိးနၢ်ဟူဘၣ်ဒံးဝဲဒၣ်လံာ်တၢ်လီၣ်ဖျါ အဝဲန့ၣ် ဘၣ်ဃးဝဲဒၣ်လၢတၢ်ပနီၣ်နွံမံၤလၢကဲထီၣ်ဝဲဒၣ်လၢမုၢ်နံၤခံကတၢၢ်ဝဲအံၤဒံးဧါ. သုမ့ၢ်အဲၣ်ဒိးနၢ်ဟူဒီးကွဲးလီၤဝဲဒၣ်လၢ comment နီၤ, ဒီးယကခါဆူညါတနံၤန့ၣ် ကတဲပၠးဝဲဒၣ်သုနီၤ. အဘၣ်ထွဲဝဲဒၣ်ဒီးမုၢ်နံၤခံကတၢၢ်ဝဲအံၤဒ်လဲၣ် ဒီးအခီပညီန့ၣ် မ့ၢ်ဝဲဒၣ်မနုၤသ့ၣ်တဖၣ်လဲၣ်. ဘၣ်မနုၤဃိတၢ်သ့ၣ်တဖၣ်န့ၣ် တမ့ၢ်လၢပတနၢ်ဟူဘူးဘၣ်, ပနၢ်ဟူဘူးစ့ၢ်ကီး ဘၣ်ဆၣ်ဒီးဖဲလၢအဝဲန့ၣ် ပနၢ်ဟူဘၣ်ဝဲဒၣ်ဆၢကတီၢ်န့ၣ်နီၤ, ပအိၣ်လၢထံလီၢ်ကီၢ်ပူၤမ့ၢ်ဧါနီၤ, internet တအိၣ်ဘၣ်, ဒီးတၢ်မၤသးလၢဟီၣ်ခိၣ်ချၢဒီဘ့ၣ်နာ်က့ ပတထံၣ်ဒံးဘၣ်. ဘၣ်သ့ၣ်သ့ၣ်န့ၣ်န့ၣ် တၢ်ကဲထီၣ်သးကယီကယီလံ, ဘၣ်ဆၣ်ဒီး ကစၢ်ယွၤတဝဲန့ၣ် အဝဲမၤတၢ်လၢအဆၢကတီၢ်မ့ၢ်ဧါနီၤ, မုၢ်နံၤဆၢကတီၢ်ခဲအံၤန့ၣ်နီၤ, တၢ်မၤသးသ့ၣ်တဖၣ်န့ၣ် ပှၤထံၣ်နၢ်ဟူဝဲဒၣ်ကိးဂၤဒဲးလၢဟီၣ်ခိၣ်ဒီဘ့ၣ်လီၤ. မုၢ်နံၤခံကတၢၢ်တၢ်မၤသးဝဲအံၤန့ၣ် နအိၣ်လၢခိခိၣ်ကစၢၢ်ကျါဒၣ်လဲာ်နီၤ, နအိၣ်လၢဒဲကဝီၤပူၤဒၣ်လဲာ် internet မ့ၢ်အိၣ်န့ၣ် နထံၣ်ဝဲဒၣ်နီၤ, တၢ်မၤသးသ့ၣ်တဖၣ်အံၤန့ၣ် ခဲလၢာ်ခဲဆ့လီၤမ့ၢ်နီၤ. အဃိသတးန့ၣ် ယနာ်ဝဲဒၣ်လၢ မုၢ်နံၤခံကတၢၢ်တၢ်မၤသးန့ၣ် ကစၢ်ယွၤန့ၣ် ဒုးထံၣ်ဝဲဒၣ်ပှၤကိးဂၤဒဲးလီၤ, မ့ၢ်ဧါ, ဒုးထံၣ်ဝဲဒၣ်ပှၤကိးဂၤဒဲးလီၤနီၤ. နအိၣ်လၢဖဲလဲၣ်ဖဲလဲၣ်အံၤသ့ၣ်န့ၣ်နီၤ, နကသ့ၣ်ညါဝဲဒၣ်လီၤ ဟီၣ်ခိၣ်ဟူဝါတၢ်ဒုးတၢ်ယၤနီၤ, တၢ်မၤသးသ့ၣ်တဖၣ်နီၤ နကထံၣ်ဘၣ်ဝဲဒၣ်လီၤနီၤ. ကဲ ဒီပုၢ်ဝဲၢ်သ့ၣ်တဖၣ်နီၤ, တၢ်ဘျုးဒိၣ်မးနီၤ လၢသုဒိကနၣ်ဝဲဒၣ် တၢ်ကစီၣ်ဒၣ်ဝဲနီၤ, ဒီး ယနါဒ့ခံကိၢ်ကွံာ်ကဲး, ကဲ သုဒိကနၣ်ဒီး ပှၤလၢအ subscribe မ့ၢ်ဘၣ်ဆၢဒီး subscribe သ့နီၤ, မၤအါထီၣ်န့ၢ်ပ subscriber က့နီၤ. ပှၤလၢအ follow အတ follow ဘၣ်ဒ် Facebook share ဒီး follow က့နီၤ, share ဝဲဒၣ် video ဝဲအံၤနီၤ. ဒီးအဝဲန့ၣ် မုၢ်ဘှံးနံၤန့ၣ် ကမ့ၢ်ဝဲဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤမ့ၢ်နီၤ. အဃိသတးန့ၣ် လဲၤဘူးထူဘါယွၤ, သုတဘူးထူဘါယွၤဘၣ်န့ၣ် မုၢ်နံၤခံကတၢၢ် အဝဲန့ၣ်ကစၢ်ခရံာ်မ့ၢ်ဟဲက့ၤန့ၣ် သုကကဲဝဲဒၣ် ယဖှဲးဂ့ၤနီၤ, သုတပာ်ဃုာ်ဝဲဒၣ်လၢ သုတပာ်ဃုာ်ဝဲဒၣ်လၢလဲၤလၢမူခိၣ်ဘီမုၢ်အကျါဘၣ်နီၤ, သုကအိၣ်တ့ၢ်ဂ့ၤလၢအဝဲန့ၣ် လၢရၣ်ပူၤဒ်သိးယၤကဲအဃိသတးန့ၣ် သးပ့ၤနီၣ်ဘူးထူဘါယွၤတဂ့ၤ, okay. လဲၤဘါယွၤ လဲၤတဲလိာ်သးဂ့ၤတဂ့ၤ, လဲၤကွၢ်မတၤကၤဆ့ကၤဂ့ၤ, လဲၤလၢသရိာ်ပူၤတဂ့ၤ, လဲၤကွၢ်မတၤဆဲးသရၣ်သးလၢသရိာ်ပူၤတဂ့ၤ, လဲၤတဲအီၣ်သရူးသရၣ်သမါအဂ့ၢ်အကျိၤတဂ့ၤနီၤ, လဲၤဘါယွၤန့ၣ် သးစၢၢ်ဆၢလၢကစၢ်ယွၤ okay နီၤ. သရိာ်ပူၤန့ၣ် တမ့ၢ်ဒၣ်လၢ ပှၤလဲၤကွၢ်အ့ၣ်မတၤဟဲဆဲးအသးရၣ်မတၤတဂၤအံၤ ကၤဆ့ကၤဂ့ၤရၣ် မတၤတဂၤအံၤ အတၢ်အိၣ်မူဒ်လဲၣ် ခွဲးတံၢ်လိာ်သးဘ့ၣ်တဲလိာ်သးတမ့ၢ်ဘၣ်မ့ၢ်ဧါနီၤ. လဲၤဒီးလဲၤကၠီၤလံာ်စီဆှံတဂၤတဘ့ၣ်မ့ၢ်ဧါ, ဆ့ၣ်နီၤဒီးတၢ်ဆၢကတီၢ်မ့ၢ်အိၣ်ဒီးဖးလံာ်စီဆှံ, တၢ်ဆၢကတီၢ်အဂၤဒီးပလဲၤတၢ်မၤ ပလဲၤလၢဖဲလဲၣ်ဖဲလဲၣ်တချုးဒၣ်မးမ့ၢ်ဧါနီၤ. အဃိန့ၣ် မ့ၢ်လဲၤလၢသရိာ်ကၠိမီၤဆၢကတီၢ်န့ၣ်နီၤ ပကဘၣ်ဟ့ၣ်လီၤ ဟ့ၣ်တၢ်ဆၢကတီၢ်လၢကစၢ်ယွၤလၢလၢပှဲၤပှဲၤမ့ၢ်နီၤမ့ၢ်ဧါ. Okay တၢ်ဘျုးကိးဂၤဒဲးနီၤ, နၤလၢအဂ့ၤကိးဂၤဒဲး, လၢခံကတၢၢ်ယအဲၣ်ဒိးတဲဝဲဒၣ်သုလၢ သုမ့ၢ်မိၣ်သးဒိၣ်တၢ်ဂ့ၤဒ်သိးယၤန့ၣ် ဆဲးသုသးနီၤ, မ့ၢ်ကျဲအဂၤဒ်တဲသုတဘၣ်ဘၣ်နီၤ, ပမ့ၢ်တဆဲးသးဒီးပလၢအၢကိးဂၤဒဲးလီၤ. တ့ကြီန့ၢ်သုတၢ်နၤလၢအဂ့ၤကိးဂၤဒဲး, okay, bye bye. ကဲ နၤလၢအဂ့ၤနီၤ, ဒီပုၢ်ဝဲၢ်လၢ YouTube သ့ၣ်တဖၣ်နီၤ, စံးဘျုးဘၣ်သုကိးဒံနီၢ်ဂၤဒဲးလၢသုဟဲထီၣ်ကွၢ်ဒီးလၢ YouTube, YouTube န့ၣ် အဟ့ၣ်ပှၤစ့အါကတၢၢ်လီၤအဃိသတးန့ၣ် ဟဲကွၢ်မ့ၢ်ဧါ, နၤလၢအဂ့ၤ.